ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်သးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတဟါညါအံၤဒုန့ၣ်နီၤ လၢပကပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤဒု တၢ်ဂ့ၢ်တၢ်ကျိၤဒုကအိၣ်ဝဲတဘျုးခါညါနီၤ, တၢ်ကစီၣ်ဒုဆိကမိၣ်ကထီတပျၢ်တကဲး. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ, တၢတပတီၢ်ဒုန့ၣ် ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီးလၢသုးက့တၢတကပၤ တၢ်ဒုးတၢ်ကစီၣ်တၢ်ဂ့ၢ်တၢ်ပိာ်ထွဲ, ဒီးခံခါတခါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့လွံၢ်တကပၤနီၤ, သုးမီၤစိရိၤဘၣ်ယိၣ်ဝဲဒၣ်လၢပှၤကထီၣ်ဝဲဒၣ်သုးကလၢၤအဃိ ခးလီၤကျိဖးဒိၣ်တၢ်ဂ့ၢ်တခါ, မ့ၢ်ဝံၤန့ၣ် ပကလဲၤကဒီးဝဲဒၣ်လၢသုးက့သၢတကပၤတၢ်ဒုးကစီၣ်နီၤ. သုးက့သၢတၢ်ဒုးကစီၣ် မ့ၢ်ဝံၤလီၤဒုန့ၣ် ပကလဲၤက့ၤဝဲဒၣ်လၢတၢ်ဂ့ၢ်လၢဘၣ်ဃးဝဲဒၣ်ဒီးအဝဲဒၣ် KNU ကရၢခိၣ်ခံဂၤတဂၤလီၢ်လံၤ ဒီးကဲစ့ၢ်ကီးဝဲ KNU နဲၣ်ရွဲၣ်ခိၣ် ဒီးမ့ၢ်စ့ၢ်ကီးပိာ်မုၣ်ကရၢလၢအမ့ၢ်ဝဲဒၣ်နီၤ သရၣ်မုၣ်နီၢ်စံးဘိရၤစ့မ့ၢ်နီၤ, တၢ်မျၢ်ဘီအဖိမုၣ် လၢပကသ့ၣ်ညါလၢပဒိၣ်သုးခိၣ်အါစဲးအဒ့မုၣ်မ့ၢ်နီၤ, အဝဲစ့ၢ်ကီး ပသ့ၣ်ညါဝဲဒၣ်လၢအဝဲသံဝဲနီၤ, ခီပညီစူးကွံာ်အသးတၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢကဲထီၣ်သးမ့ၢ်နီၤ, လၢဝ့ၢ်တကူၣ်ကဘီယူၤပျီန့ၣ်နီၤ, ပှၤလၢလဲၤဘၣ်လၢဝ့ၢ်တကူၣ်ကဘီယူၤပျီတနီၤဒုကအိၣ်မ့ၢ်နီၤ, ဝ့ၢ်တကူၣ်ကဘီယူၤပျီန့ၣ်နီၤ ပှၤမၤတၢ်ဖိလၢကဘီယူၤပျီတဖၣ်န့ၣ် အဟုၣ်ဝဲဒၣ်ပှၤခီၣ်ဖံးမ့ၢ်နီၤ, ခီပညီပှၤခီၣ်ဖံးလၢပှၤဒၢးဝဲဒၣ်န့ၣ် ပှၤမၤတၢ်ဖိသ့ၣ်တဖၣ်ဟုၣ်ဝဲဒၣ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်နီၤ, အဝဲတၢ်ကစီၣ်လၢလီၤဆီနီၤ, ကီၢ်ပယီၤမ့မ့ၢ်ဃိနီၤ. အဃိဒၣ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်တပတီၢ် ခံပတီၢ် သၢပတီၢ် လွံၢ်ပတီၢ်မ့ၢ်နီၤ, ဒီးယဲၢ်ပတီၢ်ညါမ့ၢ်နီၤ. အဃိတၢ်န့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢတခါ ဘၣ်ထွဲဘၣ်ဃးဝဲဒၣ်လၢသုးက့တၢတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ. အဝဲသုးက့တၢတၢ်ဂ့ၢ်တၢ်ဒုးကစီၣ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. ပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်နီၤ, ပသ့ၣ်ညါဝဲဒၣ်လၢ KNU ဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်မ့ၢ်ဝဲကၠဲၣ်ထိၣ်ကီၢ်ဆၣ်ပူၤန့ၣ်နီၤ, ဖဲအဝဲဖဲမဟါနီၤ ပသ့ၣ်ညါဝဲဒၣ်လၢအမ့ၢ်ဝဲလါယူၤလံ 23 သီ လါနွံမ့ၢ်နီၤ, လါယူၤလံ 23 သီအနံၤနီၤ လၢအဝဲကိးဒၣ်လၢကၠီၣ်တလ့သဝီအဃၢၤန့ၣ်နီၤ, တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲ လၢပယီၤသုးဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်အဘၢၣ်စၢၤဖဲန့ၣ် လၢအမ့ၢ်ဝဲဒၣ် KNLA သုးမ့ၢ်နီၤ, ကွဲးဖျါဝဲတဘူၣ်ဘၣ်နီၤ, ကညီတၢ်ကစီၣ်ဘၣ် ကညီသုးဒုးတၢ်ဒီးကွဲးဖျါတဘူၣ်လီၤဒီး အဝဲဖးညၣ်ညါမ့ၢ်နီၤ, မ့ၢ်တဲတၢ်ကတိၤလၢာ်န့ၣ် အဝဲန့ၣ်ဒုးတယံာ်ဘၣ်န့ၣ် တုၤလၢ NUG စုဒုၣ်စုဒီဖီလာ်လီၤနီၤ. အဝဲတၢ်ဂ့ၢ်ခါဒုန့ၣ် လီၤပလိာ်သးဒ်သိးယပာ်ဖျါအီၤလီၤမ့ၢ်နီၤ, ခီပညီယကဖျဲးဝဲဒၣ်အတၢ်ကွဲးတစဲးနီၤ, ဘၣ်မနုၤဃိလဲၣ်, အဝဲဘၣ်မနုၤဃိ တၢ်လီၢ်ဟီၣ်ကဝီၤလၢကဲထီၣ်သးလၢပကညီတၢ်ပၢန့ၣ် ကဘၣ်မ့ၢ်ပကညီတၢ်ပၢဆှၢသုး အဝဲဒၣ်တီခိၣ်ရိၣ်မဲလီၤ ပဘၣ်နၢ်ပၢၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲတၢ်ဂ့ၢ်ဝဲအဖီခိၣ်န့ၣ်နီၤ ပသ့ၣ်ညါဝဲဒၣ်ဖဲကၠဲၣ်ထိၣ်နီၤ ပသ့ၣ်ညါလၢဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ သုးရ့ၣ်သၢ အတၢ်ပၢဟီၣ်ကဝီၤန့ၣ်နီၤ ပသ့ၣ်ညါဝဲဒၣ်လၢနီၤ ကၠီတလ့သဝီဃၢၤန့ၣ်နီၤ KNLA တီခိၣ်ရိၣ်မဲဝဲဒၣ်အစုဒုၣ်စုတီၤဖီလာ် KNLA KNU စုဒုၣ်စုတီၤဖီလာ် NUG PDF သုးပာ်ဖှိၣ်သ့ၣ်တဖၣ်ပၣ်ဃုာ်ဝဲန့ၣ် ဒီးပယီၤသုးအဘၢၣ်စၢၤန့ၣ်နီၤ ပသ့ၣ်ညါဝဲဒၣ်ဖဲနီၤ အဝဲန့ၣ်နီၤ ခီဖျိ တၢ်အဝဲတၢ်ဒုးကဲထီၣ်အဃိ သုးမီၤစိရိၤတကပၤန့ၣ် တၢ်ခးဃီၤကဒါဝဲဒၣ်ကျိဖးဒိၣ်အဃိ ကမျၢၢ်သံဝဲဒၣ်ဃုဂၤ ဘၣ်ဒိဝဲဒၣ်ဃိးဂၤဒီး ဒူသဝီဃုဖျၢၣ်ဘၣ်ဃ့ၢ်ထီၣ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒီးတၢ်ကစီၣ်တနီၤနီၤ ယကွၢ်လၢ page ဝဲတခါ တဲဝဲဒၣ်ပှၤကမျၢၢ်န့ၣ် ဘၣ်ဒိတုၤလၢ 16 ဂၤညါမ့ၢ်နီၤ, ဒ်လဲၣ်ဒ်လဲၣ်ဂ့ၤအီၤဒုဒီးလၢတခါန့ၣ် ဃုဂၤ, ဒ်လဲၣ်ဒ်လဲၣ်ဂ့ၤအီၤဒုန့ၣ် အဝဲဆိကမိၣ်ကလီၤတံၢ်ဒိၣ်အံၤလၢဃုဂၤတခါအံၤမ့ၢ်နီၤ. ဒီးတၢ်ကဲထီၣ်တ့ၢ်အသးဖဲလါယူၤလံ 23 သီ ဂီၤခီနၣ်ရံၣ် 10 ဒီး 11 နၣ်ရံၣ်ဘျဲၣ်အဆၢကတီၢ်ဖဲန့ၣ်အခါန့ၣ် လၢဖှ့ဖူကရူၢ်နီၤ ကၠီၣ်တလ့သဝီန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢ အဝဲဒၣ် KNLA တၢ်ပၢဟီၣ်ကဝီၤ ဒီးတၢ်ပၢဆှၢသုးပာ်ဖှိၣ်အဘၢၣ်စၢၤခံဘျီဖဲန့ၣ်ဝံၤအလီၢ်ခံနီၤ သုးကီၢ်သုးမီၤစိရိၤ လၢအမ့ၢ်ဝဲဒၣ်အိၣ်လၢကၠဲၣ်ထိၣ်အဝ့ၢ်ပူၤ လၢအမ့ၢ်ဝဲဒၣ်အဝဲ ခလရ 612 န့ၣ် ခးဃီၤဝဲဒၣ်ကျိဖးဒိၣ်အဖျၢၣ် 10 ဘျဲၣ်နီၤ, ခဲလၢာ်ခဲဆ့န့ၣ် ဖျၢၣ် 10 ဘျဲၣ်ဆူဒူသဝီပူၤအဃိ ကမျၢၢ်သံဘၣ်ဒိဘၣ်ထံး အိၣ်ထီၣ်ဝဲအဂ့ၢ်ဒ်အံၤအဂ့ၢ်န့ၣ် လီၢ်ကဝီၤကမျၢၢ်အိၣ်ဖဲန့ၣ်တဖၣ်စံးဝဲစ့ၢ်ကီးန့ၣ်လီၤ. အဝဲစံးဝဲဒၣ်လၢနီၤ တၢ်ဒုးကဲထီၣ်ခီၣ်ထံးတဘျီန့ၣ် အတိ အဝဲသ့ၣ်တၢ်ဘၣ်သဂၢၢ်တၢ်တိၢ်နီၣ်လိာ်သးဒီးတၢ်ခးလိာ်သးကဲထီၣ်ဝဲ အခီပညီန့ၣ် တၢ်ဂ့ၢ်တခါကဲထီၣ်သးန့ၣ် အဝဲတမ့ၢ်တၢ်တိၢ်နီၣ်ဘၣ်. သုးမီၤစိရိၤလၢအဟဲနုာ်လီၤဝဲဒၣ်လၢကၠဲၣ်ထိၣ်ဟီၣ်ကဝီၤပူၤလၢ အဝဲခီပညီကၠဲၣ်ထိၣ်တၢ်ပၢန့ၣ် အိၣ်ဝဲဒၣ်လၢတလၢၤတၢ်ပၢတပၤ လၢကညီတၢ်ပၢတပၤဒ်န့ၣ် ဟဲနုာ်ဝဲလၢဘီနီၣ်ကျိဝၣ်ခီလ့တပၤလီၤဒ်န့ၣ် ပသ့ၣ်ညါဘီနီၣ်ကျိဝဲလၢ sorry လၢအဝဲဒၣ် ထံကျိဝၣ်လ့တပၤမ့ၢ်နီၤ, ခီပညီန့ၣ် တၢ်လၢကၠဲၣ်ထိၣ်တပၤန့ၣ် က့ၤကၠီၤဒၣ်သးလၢသုးက့သၢမ့ၢ်နီၤ. ဖဲန့ၣ်ဝံၤန့ၣ် ပသ့ၣ်လၢမီၤစိရိၤသုးန့ၣ် တၢ်ဒုးကဲထီၣ်တ့ၢ်အသးလၢအဝဲဒၣ်လါယူၤလံ 17 သီ အသီ 20 န့ၣ်တဘျီလံ. ဖဲန့ၣ်ဂုၤလီၤက့ၤအလီၢ်ခံအဃိန့ၣ် KNLA တီခိၣ်ရိၣ်မဲဝဲဒၣ် PDF အသုးပာ်ဖှိၣ်သ့ၣ်တဖၣ် ပၣ်ဃုာ်ဝဲဖဲန့ၣ်နီၤ, ခီပညီဖဲန့ၣ် မ့ၢ်ပကဖ မ့ၢ် ရန်ကုန်တိုင်း မတၤဒုတၢ်ကိးသးဒီဒူၣ်ဒံး တနာ်က့အိၣ်ဝဲဒၣ်လၢ KNLA စုဒုၣ်စုတီၤဖီလာ်မ့ၢ်နီၤ, ပှၤသ့ၣ်တဖၣ်န့ၣ်န့ၣ် ဒီးအဝဲသ့ၣ်လဲၤပာ်ဖှိၣ်ဃုာ်သးတခဲန့ၣ်လီၤ ဘၣ်တၢ်လူၤတြီၤခးက့ၤဝဲသုးမီၤစိရိၤဖဲန့ၣ်မ့ၢ်နီၤ. တၢ်လူၤတြီၤခးက့ၤဝဲသုးမီၤစိရိၤဖဲန့ၣ်ဝံၤအလီၢ်ခံမ့ၢ်နီၤ အဝဲတၢ်ဒုးကဲထီၣ်ဝဲဒၣ် ဒီးအဝဲပသ့ၣ်ညါဝဲဒၣ်လၢ တၢ်ခးလိာ်သးဖဲန့ၣ်ဝံၤအလီၢ်ခံနီၤ ဘၣ်သဂၢၢ်သုးမီၤစိရိၤတကပၤန့ၣ်နီၤ အဝဲသ့ၣ်ဂုၤလီၤက့ၤအခံ ဂုၤလီၤက့ၤအခံဒီးထီၣ်ဝဲဒၣ်လၢတၢ်မဲာ်ညါတစဲးဖိဘျီဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ထးကဒီးဖဲန့ၣ်တဘျီအဃိ တၢ်ခးလိာ်သးကဲထီၣ်ဝဲခံဘျီန့ၣ်လီၤ. တၢ်ဒုးကဲထီၣ်ဝံၤဘျီဝဲအံၤန့ၣ် ပသ့ၣ်ညါဝဲဒၣ်လၢ အဝဲသုးမီၤစိရိၤတကပၤန့ၣ် လၢ လၢဖှ့ပူၤ ဖှ့ပူၤကၢ် ကိးဝဲဒၣ်ဖှ့ဖူကၢ်န့ၣ် ကျိဖးဒိၣ်လီၤတဲာ်ဝဲအဃိ ပှၤသဝီဖိသံဝဲဖဲန့ၣ်ဃုဂၤ, ဘၣ်ဒိဝဲဃိးဂၤမ့ၢ်နီၤ, အဂ့ၢ်န့ၣ် အဘၣ်ဒိဝဲဃိးဂၤ, အဝဲန့ၣ်မ့ၢ်ဝဲဒၣ်ကညီတၢ်ကစီၣ်တကပၤဟံးန့ၢ်ဝဲဒၣ်န့ၣ်လီၤ. တၢ်နီၢ်နီၢ်ခီပညီန့ၣ် အသံဝဲဒၣ်ခဲလၢာ်ခဲဆ့လၢတၢ်ဒုးဝဲန့ၣ်န့ၣ် ပသ့ၣ်ညါဝဲခံဘျီသံဝဲဒၣ်န့ၣ် တၢ်လဲၤနုာ်လီၤခးလၢ စခါမုၢ်န့ၣ်တဘျီစ့ၢ်ကီး, ဒီးခဲလၢာ်ခဲဆ့သုးမီၤစိရိၤန့ၣ် အသံ11ဂၤမ့ၢ်နီၤ ဒီးလၢတၢ်န့ၣ်အမဲာ်ညါန့ၣ် ဖဲမဟါတၢ်ဒုးကဲထီၣ်ဝံၤ ပယီၤသုးတဖၣ်အံၤ နုာ်လီၤဒွဲၣ်အူကွံာ်ဝဲဒၣ် ကၠီၤတလ့သဝီဖိဟံၣ်ခံဖျၢၣ် တကးဒံးဘၣ်ဒီးခီဖျိကျိဖးဒိၣ်အံၤ အဃိပှၤကမျၢၢ်အဟံၣ်ဃီဃုာ်ဒီးသီခါဖၠၣ်တၢ်သူၣ်ထီၣ်စ့ၢ်ကီးဟးဂီၤဝဲဒၣ်, ဒီးအဝဲသိၣ်ဖှံဖိကၢ်ကရူၢ်ဒူသဝီ တစှၤန့ၣ်ဒုးဃုဖျၢၣ်ဘၣ်ဃ့ၢ်ထီၣ်ဒၣ်အဂ့ၢ်န့ၣ် သ့ၣ်ညါဘၣ်လၢဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးသးခံဒံးမ့ၢ်နီၤ, ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် ကျိဖးဒိၣ်အဃိဒူသဝီလၢအဃ့ၢ်ထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ကၠီၤတလ့သဝီ ဖှ့ဖူကၢ် ထံပူၤဝါ ကစီပူၤ ပနွဲၢ်လူၢ် နိၣ်ဖးဒိၣ်သဝီသ့ၣ်တဖၣ်ဒီး ဘၣ်ဆၣ်တကီၢ်ခါခဲအံၤ မ့မ့ၢ်လၢနိၣ်ဖးဒိၣ်ဖှ့ဖူကၢ်သဝီကမျၢၢ်တဖၣ်ဒီး ခီန့ၣ် ဟဲက့ၤအိၣ်လၢသဝီပူၤလံ အဂ့ၢ်န့ၣ် ပှၤသဝီဖိသ့ၣ်န့ၣ် ဟဲက့ၤအိၣ်ကဒါက့ၤလၢသဝီပူၤလံန့ၣ် သ့ၣ်ညါဘၣ်န့ၣ်လီၤ. မဟါတၢ်ဒုးကဲထီၣ်ဝဲဒၣ်လၢခံဘျီအတီၢ်ပူၤအံၤန့ၣ် တၢတဘျီန့ၣ် ပယီၤသုးတကပၤသံဝဲဒၣ်သၢဂၤ ဘၣ်ဒိဝဲခံဂၤတဲဝဲဒ်န့ၣ် ခံဂၤဒီးလၢခံဝီတဝီန့ၣ် ခီဖျိတၢ်လဲၤမၤရှဲတၢ်လီၢ်အဖၢမုၢ်အဃိ ဒုၣ်ဒါသံဘၣ်ဒိအနီၣ်ဂံၢ်ခီန့ၣ် တၢ်မၤလီၤတံၢ်ဝဲတန့ၢ်ဘၣ်. နီၢ်နီၢ်ခီန့ၣ် ပယီၤန့ၣ် အသံဝဲခဲလၢာ်ခဲဆ့န့ၣ် 11ဂၤ ဘၣ်ဒိဝဲဃိးဂၤမ့ၢ်နီၤ. ဒ်န့ၣ်အသိး ဖဲကၠဲၣ်ထိးကီၢ်ဆၣ်ပူၤပူၤန့ၣ် ဖဲအပူၤကွံာ်လါယူၤလံ 22သီအနံၤန့ၣ် တၢ်ပၢၢ်ဆၢသုးကရူၢ် လဲၤနုာ်လီၤခးစ့ၢ်ကီးဝဲဒၣ်သ့စံယၣ်ပၢၤကီၢ်ဝဲၤလီၢ်ဖဲန့ၣ် ခီဖျိလၢ မီၤစိရိၤ ကျိဖးဒိၣ်ဝဲၤကျိၤအသုး သုးတး310 ခးလီၤစ့ၢ်ကီးကျိဖးဒိၣ်တစှၤန့ၣ်ဒံး10ဖျၢၣ်လၢဒူသဝီပူၤဘၣ်အဃိ ကိးဒၣ်လၢယွၤလ့သဝီကမျၢၢ်သံဝဲတဂၤ ဘၣ်ဒိဝဲခံဂၤအဂ့ၢ်စ့ၢ်ကီးန့ၣ် ပသ့ၣ်ညါန့ၣ်လီၤ. ခီပညီသံဝဲဒၣ်န့ၣ် အဝဲအမိၢ်ဒၢတဂၤ အသံဝဲဒၣ်န့ၣ် ပှၤဒီမိၢ်ဝၤခံဂၤန့ၣ် အဝၤန့ၣ်သံ ဒီးအမါ ဒီးအဝဲပိာ်မုၣ်လၢအဂၤတဂၤသံမ့ၢ်နီၤ ဖဲန့ၣ်တၢ်ဂ့ၢ်ဝဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤသုးက့တၢတကပၤအီၤဒ်န့ၣ် ပသ့ၣ်ညါဝဲဒၣ်ဟီၣ်ကဝီၤအီၤဒ်န့ၣ် တၢ်ဂ့ၢ်ကီတခါလၢခဲအံၤန့ၣ် သုးက့တၢအသုးရ့ၣ် သုးက့ခိၣ်လၢအမ့ၢ်ဝဲစီၤမ့ၣ်ထွ့န့ၣ်မ့ၢ်နီၤ တၢ်ဂ့ၢ်နီၢ်ကီၢ်လီၤမ့ၢ်နီၤ အဝဲန့ၣ် အဝဲတဖျးတလးဘၣ်ဒီးမ့ၢ်စ့ၢ်ကီးနီၤ ဒီးတဘျီတခီၣ်န့ၣ် တၢ်ဖီၣ်န့ၢ်ဝဲပယီၤသုးအတၢ်မဲာ်ချံန့ၣ် အဝဲပျၢ်က့ၤဝဲအိၣ်မ့ၢ်နီၤ ဘၣ်မနုၤအဃိလဲၣ် အိၣ်ဒီးသဲၣ်သ့ၣ်ထီၣ်ထါမ့ၢ်နီၤ တၢ်ဂ့ၢ်ဝဲန့ၣ်တဖျါတစဲးဘၣ်. ဒီးခံမံၤတမံၤ ပှၤလၢဃုဂဲၤမၤသကိးတၢ်ဒီးသုးမီၤစိရိၤန့ၣ် လၢသုးရ့ၣ်သုးဒ့တဖၣ်ကမၤဟီဒ်န့ၣ် အဝဲတဟ့ၣ်ဝဲတၢ်ပျဲဘၣ်စ့ၢ်ကီး လီၤဆီဒၣ်တၢ်လၢသုးရ့ၣ်တၢဟီၣ်ကဝီၤတကပၤ လၢအဝဲဒၣ်ခဲအံၤန့ၣ် အဝဲလၢရွှေဘိုဖီၣ်ဝဲမူဒါ သုးရ့ၣ်တၢသုးရ့ၣ်ခိၣ်တကပၤမ့ၢ်နီၤ အဝဲကဲထီၣ်ဝဲတၢ်ဂ့ၢ်ကီ ဒီးခံမံၤတမံၤန့ၣ် ဖဲလၢ အဝဲဖဲမဟါကီးန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ကရူၢ်ခိၣ်တဂၤလၢအထိသံပှၤကညီန့ၣ်မ့ၢ်နီၤ ခဲအံၤခီဖျိလၢ အဝဲထိကျိၣ်ထိစ့နၢၤအဃိန့ၣ် ဘၣ်တၢ်ပျၢ်လီၤက့ၤအီၤဒီးလံမ့ၢ်နီၤ အဝဲတၢ်တဟံးန့ၢ်အီၤရ့ဘၣ် ဒီးပှၤလၢထိကျိၣ်ထိစ့တနၢၤအီၤန့ၣ် ဘၣ်တၢ်ဖီၣ်တံၢ်ဃာ်ဝဲအိၣ်မ့ၢ်နီၤ တၢ်ဂ့ၢ်သ့ၣ်တဖၣ်န့ၣ် ခီပညီန့ၣ်မ့ၢ်နီၤ ပသ့ၣ်ညါဝဲဒၣ်အဝဲ ဖဲနူၢ်လီၤပျီ နူၢ်လီၤပျီသဝီန့ၣ်မ့ၢ်နီၤ အဝဲပသ့ၣ်ညါဝဲဒၣ်လၢကရူၢ်ခိၣ်န့ၣ် အမံၤလၢအဝဲဒၣ် ကၠီၤဟ့ ကၠီၤဟ့တဂၤန့ၣ် ဘၣ်တၢ်ပျၢ်အီၤလံမ့ၢ်နီၤ ခီဖျိလၢအမၤသံအထိသံဘၣ်ဝဲဒၣ် ကမျၢၢ်ဖိတၢ်ဂ့ၢ်တခါန့ၣ် အခဲန့ၣ် ကမျၢၢ်တဲတဘူၣ်ဘၣ်နီၤ ကမျၢၢ်မ့ၢ်တဲန့ၣ် တၢ်ဂ့ၢ်ကီအိၣ်ထီၣ်လၢကမျၢၢ်ဖီခိၣ် အဃိန့ၣ် တၢ်တဘၣ်ဘၣ်ဟီဒ်န့ၣ် ဝဲပတဲဖျါလိၤလိၤလီၤ. ဒီးပှၤလၢဒုးဝဲဖၣ်န့ၣ်ဒုးတၢ်လီၤ ဒီးပှၤလၢ အမၤယံာ်မၤနီၢ်သးယဲန့ၣ်အိၣ်မ့ၢ်နီၤ အဃိတၢ်န့ၣ်ဟီဒ်န့ၣ် တၢ်ဂ့ၢ်ဝဲန့ၣ် ကဲထီၣ်သးတၢ်မ့ၢ်နီၢ်ကီၢ်လီၤ. ဒီးတၢ်ကဲထီၣ်သးဟီဒ်န့ၣ် ခီပညီ အဝဲတၢ်ပၢၢ်ဆၢကရူၢ်လၢအထုးဖးက့ၤအသးဒီး KNLA ဒီးက့ၤမၤသကိးဒီးသုးမီၤစိရိၤသ့ၣ်တဖၣ်န့ၣ် ပနၢ်ပၢၢ်သ့လီၤမ့ၢ်နီၤ အိၣ်ဖဲလဲၣ်ဖဲလဲၣ်ဖဲန့ၣ် အဝဲသ့ၣ်ဃုဂဲၤသကိးဒီးသုးမီၤစိရိၤ ဖံးမၤသကိးတၢ်န့ၣ် လၢတၢ်ကမၤရှဲမၤပျီအဂီၢ်စ့ၢ်ကီးန့ၣ် ခီဖျိလၢသုးက့တၢအသုးက့ခိၣ်အံၤမ့ၢ်နီၤ အဝဲတဟ့ၣ်ဝဲတၢ်ပျဲခဲလၢာ်ဘၣ်အဃိန့ၣ် မ့ၢ်တၢ်ကီတၢ်ခဲတခါစ့ၢ်ကီးလၢ သုးဖိလၢဃုဂဲၤသုးရ့ၣ်သုးဒ့သ့ၣ်တဖၣ်န့ၣ် အိၣ်ဝဲဒီး ဒူဖိသဝီဖိတနီၤလၢအိၣ်ဝဲဟီၣ်ကဝီၤလၢအမ့ၢ်ဝဲဒၣ် DKBA ပိာ်ပံၣ်အတၢ်ပၢဒီး BGF အတၢ်ပၢဒီး KNLA တၢ်ပၢဖဲန့ၣ်တကဆူးကတ့ၤသ့ၣ်တဖၣ်န့ၣ် ဘၣ်အိၣ်လၢတၢ်ကိးသူၣ်ကိးသးအပူၤ ခီဖျိလၢ အဝဲပှၤလၢအမၤကမၣ်တၢ်လၢ မၤထီဒါကမျၢၢ်ခွဲးယာ်တနီၤန့ၣ် တၢ်တဟံးအရ့ဘၣ် ဒီးတၢ်ပျၢ်ဝဲအိၣ်ဝဲဒၣ်အဂ့ၢ်အကျိၤန့ၣ် မ့ၢ်တၢ်လၢအလီၤတံၢ်န့ၣ်လီၤ. အဝဲန့ၣ်တမ့ၢ်လၢပဟးတဲနၤစူၤတၢ်မ့ၢ်ဘၣ်နီၤ, တၢ်လၢတဘၣ်ဘၣ်န့ၣ် ပဘၣ်တဲလီၤ, တၢ်လၢအမ့ၢ်ဘၣ်ဒီးပဘၣ်တဲလီၤ. သနာ်က့န့ၣ် တၢ်လၢအအါန့ၢ်န့ၣ်န့ၣ် အိၣ်ဒီဒူၣ်ဒံးမ့ၢ်နီၤ, အဝဲန့ၣ်ရှဲလီၤမ့ၢ်နီၤ. အဝဲန့ၣ်ကြၢးလၢ ခိၣ်နၢ်သ့ၣ်တဖၣ်အီၤဒ်န့ၣ် ဒ်န့ၣ်အီၤဒ်န့ၣ် လၢအဝဲသ့ၣ်မၤသ့အသနၢၣ်ဒီး ပပတြၢၤဝဲသ့ၣ်လီၤ, လီၤယိပာ်က့ၤလီၤဘၣ်ဆၣ်သနာ်က့န့ၣ် ကဘၣ်ဟူးဂဲၤ ဒီးကမျၢၢ်ဖီခိၣ်န့ၣ်ကဘၣ်ရှဲမ့ၢ်နီၤ. တၢ်လၢနမၤတၢ်ပၢၢ်ဆၢအံၤန့ၣ် နအီၣ်ဝဲဒၣ်ကမျၢၢ်အမံၤလီၤမ့ၢ်နီၤ. ဒ်လဲၣ်ဒ်လဲၣ် နဘုထူၣ်နဘုဖီန့ၣ် အိၣ်ဝဲဒၣ်လၢကမျၢၢ်စုပူၤလီၤ. အဃိန့ၣ် ပကြၢးဒိသူၣ်ဒိသးမ့ၢ်နီၤ. အဝဲန့ၣ်တခါတၢ်ဂ့ၢ်တၢ်ကျိၤ သနာ်က့ပှၤလၢဒုးအါတဖၣ်ဒီး ပတဲဖျါလီၤ. သုးရ့ၣ်သုးဒ့လၢအဟူးဂဲၤဒုးအါတဖၣ်ဒီး အါတက့ၢ်န့ၣ် သုးက့တၢန့ၣ် ပသ့ၣ်ညါလၢ သုးရ့ၣ်ခံ, သုးရ့ၣ်သၢ ဒီး KNDO သုးရ့ၣ်နီၤ ဒ်ဂ့ၢ်ဒုးဒုးတၢ်. သနာ်က့ဒီး မ့မ့ၢ်လၢသုးရ့ၣ်တၢဟီၣ်ကဝီၤန့ၣ် တဒုးဘၣ်တမ့ၢ်ဘၣ်ဒုး, အဝဲသ့ၣ်အပှၤသ့ၣ်တဖၣ်န့ၣ် ဘၣ်လဲၤလူၤစၢၤစ့ၢ်ကီးစ့ၢ်ကီးန့ၣ်အိၣ်လီၤ. လၢတၢ်လီၢ်တၢ်ကျဲလၢဟီၣ်ကဝီၤဒၣ်ဝဲန့ၣ် ခီဖျိလၢခိၣ်နၢ်တဖၣ်အတၢ်နဲၣ်လီၤတၢ်ဖီခိၣ်န့ၣ်အီၤဒ်န့ၣ် လဲၤသးလၢတတဲတဖျုဘၣ်နီၤ. အဝဲန့ၣ်အီၤဒ်န့ၣ် အဝဲဘၣ်ဃးဝဲလၢလီၤဆီဒၣ်တၢ်လၢသုးက့ခိၣ်မ့ၢ်နီၤ, သုးက့ခိၣ်ပတီၢ်န့ၣ်အီၤဒ်န့ၣ် အလိၣ်ဖးဒိၣ်ညါမ့ၢ်နီၤ. ဒ်ပသ့ၣ်ညါထွဲတၢ်ဂ့ၢ်တၢ်ကျိၤန့ၣ် အဝဲတထံၣ်နီၤ. အဝဲသနာ်က့လၢအမူဒါလၢမၤဝဲဒၣ်ဒီး အတဂ့ၤဘၣ်ဒီးတအိၣ်ဘၣ်, အဂ့ၤဒီးအိၣ်စ့ၢ်ကီးလီၤ. သနာ်က့ဒီးတၢ်လၢအတဖျးတလးဘၣ်အိၣ်စ့ၢ်ကီးအဃိသတးန့ၣ်လီၤ. အဝဲတၢ်ကဲထီၣ်သးတခါ သနာ်က့တၢ်လီၢ်ဟီၣ်ကဝီၤလၢကဲထီၣ်သးဒ်လဲၣ် မၤသးဒ်လဲၣ်အီၤဒ်န့ၣ် အဝဲပကကွၢ်စၢ်နီၤ, တၢ်ဆီတလဲမ့ၢ်တအိၣ်ဒီး ပကဘၣ်စဲးပာ်ဖျါထီၣ်အိၣ်လီၤမ့ၢ်နီၤ. ဘၣ်မနုၤလၢဟီၣ်ကဝီၤတၢ်လီၢ်တၢ်ကျဲတၢ်ကဲထီၣ်သးလၢနပၤန့ၣ်မ့ၢ်နီၤ. အဝဲဒ်န့ၣ်ဒီးသုကနၢ်ပၢၢ်လီၤ သုးက့တၢတပၤ. နာ်မ့မ့ၢ်လၢသုးရ့ၣ်ခံတပၤဒီး ဘၣ်ဟူးဘၣ်ဂဲၤပှၤတဃဲၤမ့ၢ်နီၤ, ဘၣ်ဖၠးတီၤဘၣ်ခးအါတက့ၢ်လၢသုးရ့ၣ်သၢတကပၤန့ၣ် တဖိလိာ်သးနီၤ. အဃိတၢ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒ်ဒီး မ့မ့ၢ်သုးက့တၢသုးရ့ၣ်ခံအီၤဒ်ဒီး ပသ့ၣ်ညါသုးခိၣ်ဘိဝ့ၢ် တီခိၣ်ရိၣ်မဲဝဲ, သုးရ့ၣ်သၢအီၤဒ် သုးခိၣ်ဒါန့ၣ်ထူ, သုးရ့ၣ်တၢအီၤဒ်န့ၣ် ဘၣ်ယၤတံဒါန့ၣ် က့ၤအိၣ်ဘှံးကဒါနီၤ, ရွှေဘိုက့ၤထီၣ်ကဒါမ့ၢ်နီၤ. တၢ်လၢဝဲရွှေဘိုအီၤဒ်န့ၣ် ပသ့ၣ်ညါလၢ အတၢ်ဟူးတၢ်ဂဲၤန့ၣ်အီၤဒ်န့ၣ် မၤသး တတဲာ်တဖျုဒ်သိးတံဒါဘၣ်နီၤ, ပသ့ၣ်ညါဂ့ၤဂ့ၤလီၤ. ဘၣ်မနုၤအဃိလဲၣ်န့ၣ် အဝဲအဂ့ၢ်အကျိၤန့ၣ်မ့ၢ်နီၤ. ဒီးမ့မ့ၢ်လၢ KNDO သုးရ့ၣ်ဖဲန့ၣ် တရ့ၣ်အီၤဒ်န့ၣ် ဘၣ်တၢ်တီခိၣ်ရိၣ်မဲလၢသုးခိၣ်စီၤမံထဲမ့ၢ်နီၤ. အဝဲန့ၣ်အီၤဒ်ဒီးအိၣ်ဝဲဒၣ်ဖဲန့ၣ် ဒ်လဲၣ်ဒ်လဲၣ်အီၤဒ်ဒီး မ့မ့ၢ်လၢ KNDO သုးရ့ၣ်ဒီး ပသ့ၣ်ညါလၢ သုးခိၣ်စီၤမံထဲ သုးခိၣ်ဖါဆံးတပၤဒီးဟူးဂဲၤဝဲလၢအဂ့ၤကတၢၢ်ဒီး ပသ့ၣ်ညါလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢ အဂၤတပတီၢ်နီၤ. ခီဖျိလၢ အဝဲသုးရ့ၣ်တၢဟီၣ်ကဝီၤန့ၣ် တၢ်ဂ့ၢ်ကီကဲတခါလၢပသ့ၣ်ညါလၢ အဝဲဒၣ် အဝဲပှၤတၢ်ပၢၢ်ဆၢ ပှၤလၢအမၤသကိးဒီးသုးမီၤစိရိၤမ့ၢ်နီၤ, ကညီကရၢလၢအမၤသကိးဒီးသုးမီၤစိရိၤသ့ၣ်တဖၣ်န့ၣ်အီၤဒ်န့ၣ် ပတဲတၢ်ဒိဒ်သိး အကၠိအဝဲ BGF မ့ၢ်ဂ့ၤ, ဒီးအဝဲ DKBA ပီၣ်ဒီးမူးဖှဲးမ့ၢ်ဂ့ၤန့ၣ်အီၤဒ်န့ၣ် မ့ၢ်နၢ်ဟူစ့ၢ်ကီးဒ်သိးလၢတဲဒိ KNDO KNLA မ့ၢ်ဟူးဂဲၤလၢသဝီတဖျၢၣ်ဖျၢၣ်န့ၣ် အဝဲသ့ၣ်န့ၣ်ဟဲဘံဘူခွဲးခွးယါန့ၣ်အိၣ်မ့ၢ်နီၤ. အဃိန့ၣ်တၢ်ဂ့ၢ်ကီဒိၣ်မး, အဃိတၢ်န့ၣ်ဒီး ကမၤရှဲမၤလဲဟီဒီး တၢ်ဂ့ၢ်ကီတခါလၢသုးက့ခိၣ်န့ၣ် တဟ့ၣ်ဝဲအခွဲးအယာ်ယဲဘၣ်လၢလၢပှဲၤပှဲၤဘၣ်မ့ၢ်နီၤ. ပှၤကလဲၤမၤတၢ်စ့ၢ်ကီးဒီးအဝဲသ့ၣ်အီၤဒီး လၢတၢ်ပၢၢ်စၢၤန့ၣ် ပီဒီးသပ့ၤယီၤဒီးမၤတံာ်တာ်တၢ်အဃိဒီး ပှၤသုးရ့ၣ်သုးဒ့လၢဟူးဂဲၤသ့ၣ်တဖၣ်န့ၣ် မ့ၢ်တၢ်ကီဖးဒိၣ်ညါမ့ၢ်နီၤ. အဃိတၢ်န့ၣ် မ့ၢ်တၢ်လၢလီၤတံၢ်လီၤဆဲးလီၤ. သနာ်က့ ပတယၢၤမံၤယၢၤသးထီၣ်သုးရ့ၣ်သုးဒ့သ့ၣ်တဖၣ်န့ၣ် အမံၤဘၣ်လၢအဝဲသ့ၣ်ဘၣ်လဲၤဟူးဂဲၤ ဘၣ်တူၢ်ဘၣ်တၢ်ဒ်န့ၣ်အိၣ်မ့ၢ်နီၤ. အဃိတၢ်န့ၣ် အဝဲန့ၣ်ကြၢးလၢ ခိၣ်နၢ်တဂၤနီၤ ကြၢးဘိးဘၣ်ထီၣ်အဝဲဒၣ်အဒုးယၤဟူးဂဲၤတစဲးတမှဲမ့ၢ်နီၤ. ပနၢ်ပၢၢ်သ့ဒၣ်အီၤနီၤ တၢ်သုးက့တၢဟီၣ်ကဝီၤန့ၣ် အိၣ်ဝဲလၢတၢ်ဃံတၢ်စ့ၤအပူၤ အိၣ်ဝဲဒၣ်လၢတၢ်တဘူးဒီးကီၢ်ထံဆၢကီၢ်ဆၢဘၣ်. မ့ၢ်တၢ်လၢအကၤဒိၣ်မးလၢတၢ်ချံတၢ်သၣ်မ့ၢ်ဂ့ၤ တၢ်ဒုးတဒုဒီးတဒုန့ၣ် မ့ၢ်တၢ်လၢအကီခဲဒိၣ်ဒိၣ်မုၢ်န့ၣ် ပသ့ၣ်ညါလီၤ. သနာ်က့အီၤဒ်န့ၣ် တၢ်လၢအမၤစၢၤဒုၣ်ဒါအဂံၢ်အဘါသ့ၣ်တဖၣ်န့ၣ် ကြၢးလၢနဘၣ်ရှဲဆိစ့ၢ်ကီးလီၤမ့ၢ်နီၤ. ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် လၢသုးက့လွံၢ်တကပၤမ့ၢ်နီၤ. သုးက့လွံၢ်တကပၤဒ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ ခီဖျိလၢသုးမီၤစိရိၤသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢပှၤကလဲၤထီၣ်ဝဲဒၣ်အဝဲသ့ၣ်သုးကလၢၤအဃိန့ၣ် ခးတပျုာ်တပျီၤဝဲဒၣ်ကျိဖးဒိၣ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒ်အံၤနီၤ အဝဲဒၣ်လၢပသ့ၣ်ညါလၢတနီသရံးအကီၢ်ခီဒိၣ်အပူၤမ့ၢ်နီၤ လၢပသ့ၣ်ညါကီၢ်သူလ့ၤတၢ်ပၢဟီၣ်ကဝီၤ KNU ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ်လွံၢ် တနီ အဝဲသုးက့နီၣ်ဂံၢ်လွံၢ် ပသ့ၣ်ညါလၢအမ့ၢ်ဝဲဒၣ် လၢအမ့ၢ်ဘျ့းဒဝဲၢ်အကီၢ်ရ့ၣ်မ့ၢ်နီၤ ဘျ့းဒဝဲၢ်အကီၢ်ရ့ၣ် သုးက့နီၣ်ဂံၢ်လွံၢ် တနီသရံးအကီၢ်ဆၣ် လၢအမ့ၢ်ညီပ့ၤကွ့ မုၢ်နုာ်သုးကီၢ် ညီပ့ၤကွ့ မုၢ်နုာ် သုးမီၤစိရိၤ သုးရ့ၣ်လၢအမ့ၢ်ဝဲဒၣ် ခီချ့ ခမရ မ့ၢ်နီၤ အဝဲဒၣ် ပသ့ၣ်ညါ ခမရ 561 လၢအအိၣ်ဆိးဝဲဒၣ်လၢ သုးကလၢၤပူၤတဖၣ်အံၤန့ၣ် ဘၣ်ယိၣ်ဝဲလၢတၢ်ပၢၢ်ဆၢသုးပာ်ဖှိၣ်တဖၣ်နီၤ ကထီၣ်မၤန့ၢ်အသုးကလၢၤအဃိ ခီပညီန့ၣ် ဖဲ ခမရ 561 နီၤ လၢအအိၣ်ဖဲတနီသရံးကီၢ်ဆၣ် လၢညီပ့ၤကွ့ဟီၣ်ကဝီၤပူၤန့ၣ် ဘၣ်ယိၣ်ဝဲဒၣ်လၢပှၤတၢ်ပၢၢ်ဆၢသုးဟူးဂဲၤဝဲဒၣ်ဖဲ သုးက့လွံၢ်သုးပာ်ဖှိၣ်သ့ၣ်တဖၣ်န့ၣ် ကထီၣ်မၤန့ၢ်ဘၣ်ဖုးဝဲအသုးကလၢၤအဃိန့ၣ် တဲဝဲဒၣ် ကလၢၤအဃိနီၤ ခးဃီၤစိလီၤဝဲကျိဖးဒိၣ်ဆူ ကမျၢၢ်ဒူသဝီအိၣ်ဆိးတၢ်လီၢ် ကျဲတၢ်လီၢ်တဖၣ်အပူၤ ကိးမုၢ်နံၤမုၢ်နၤဒဲးန့ၣ် အိၣ်ဝဲဒၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ပယီၤသုးခီချ့သုးရ့ၣ်လၢအမ့ၢ်ဝဲဒၣ် ခမရ 561 လၢအအိၣ်ဆီလီၤသးဖဲတနီသရံၣ်ကီၢ်ဆၣ်တကပၤ လၢအမ့ၢ်ဝဲ တကဲးဟီၣ်ကဝီၤသ့ၣ်တဖၣ်အံၤ အဂံၢ်အဘါလၢဒုးယၤတၢ်ဟူးတၢ်ဂဲၤတကပၤစးလီၤဝဲဒီး ဘၣ်ယိၣ်ဝဲလၢတၢ်ပၢၢ်ဆၢသုးပာ်ဖှိၣ်တဖၣ်အံၤန့ၣ်မ့ၢ်နီၤ အဝဲတဖၣ်အံၤန့ၣ် ကလဲၤထီၣ်မၤန့ၢ်အဝဲသ့ၣ်သုးကလၢၤစခါမ့ၢ်နီၤ လီၢ်အကျဲအဃိ ခးလီၤဝဲကျိဖးဒိၣ်ကိးမုၢ်နံၤဒဲးအဂ့ၢ်န့ၣ် တနီသရံၣ်ဟီၣ်ကဝီၤပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါဘၣ်အမံၤဘၣ်တဂၤ စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. အဝဲစံးဝဲဒၣ်လၢ ကတီၢ်ခဲအံၤ ပယီၤသုးကီၣ်ကးတၢ်ဟူးတၢ်ဂဲၤအံၤန့ၣ် အဝဲသ့ၣ်တဖၣ်ဂံၢ်ဘါလၢဒုးယၤတၢ်ဟူးတၢ်ဂဲၤတကပၤန့ၣ် စးလီၤဝဲဒိၣ်မးအဃိ စးလီၤဝဲဒိၣ်မးအဃိ တူၢ်ဝဲတန့ၢ်လၢၤဘၣ်ဒီး ခဲအံၤအိၣ်ဝဲလၢအနီၢ်ကစၢ်အလီၢ်အကျဲဒီး ခးလီၤဝဲ တဟူးတဂဲၤဘၣ် ခီပညီမ့ၢ်နီၤ တဟူးတဂဲၤဘၣ်အဃိ တဟးထီၣ်ဟးလီၤအါလၢၤဘၣ် အိၣ်ဝဲလၢနီၢ်ကစၢ်အလီၢ်အကျဲဒီး ခးဃီၤစိဝဲကျိဖးဒိၣ်ဆူကမျၢၢ်ဒူသဝီပူၤ သဝီခိၣ်ဃၢၤသ့ၣ်တဖၣ်န့ၣ်လီၤ. ဒီးမၤဝဲဒ်န့ၣ်ခီဖျိ အဝဲ မၤဒ်န့ၣ်ခီဖျိ ပျံၤဝဲလၢတၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ် ကသုးလီၢ်သုးကျဲအဃိလီၤ. ဒ်သိးလၢပှၤခးဆီဒၣ်ဒ်ဒီး ပှၤလၢဟဲဆီ ပှၤလၢဟဲကွၢ်ဟုၣ်ဝဲဘၣ်ကပျီလီၤပျီ တၢ်အိၣ်တဘူၣ်ဘၣ်န့ၣ် ဝဲခးတယူၤခးတပျီၤဝဲဒ်န့ၣ်မ့ၢ်နီၤ အဃိန့ၣ်လီၤ. တဲဝဲဒၣ် ခံမံၤတမံၤဟီဒ်န့ၣ် အဝဲဒၣ်ပာ်ဝဲကမျၢၢ်ဒ်သိး အဝဲသ့ၣ်တၢ်ခးပနီၣ်အဃိ ခီပညီ အဝဲ ခီပညီ ပံၣ်မးဘၣ်နီၤ ပယီၤအဃိန့ၣ် ခးလီၤဝဲကျိဖးဒိၣ်လၢကမျၢၢ်အိၣ်ဆိးအလီၢ်ကိးမုၢ်နံၤကိးမုၢ်နၤန့ၣ်ခးလီၤဝဲလီၤ. ဝဲကျိဖးဒိၣ်လၢကမျၢၢ်အိၣ်ဆိးအလီၢ်န့ၣ် တဲဝဲဒၣ်မ့ၢ်နီၤ ခးလီၤကျိဖးဒိၣ်လၢကမျၢၢ်အိၣ်ဆိးအလီၢ်သ့ၣ်တဖၣ်န့ၣ် တစှၤအစှၤကတၢၢ်ယဲၢ်ဖျၢၣ်တုၤဃုဖျၢၣ်လၢတနံၤအတီၢ်ပူၤ ဟီၣ်ကဝီၤသဝီဖိတဖၣ်စံးဝဲလီၤ. လၢန့ၣ်အမဲာ်ညါန့ၣ် ဟီၣ်ကဝီၤပူၤတၢ်ပၢၢ်ဆၢသုးပာ်ဖှိၣ်ဃုဂဲၤဝဲအသိး သုးမီၤစိရိၤမၤအါထီၣ်ဝဲဒုးယၤတၢ်ဟူးတၢ်ဂဲၤတၢ်ဖံးတၢ်မၤအကျါ တၢ်ခးလီၤကျိဖးဒိၣ်ဆူကမျၢၢ်အိၣ်ဆိးအလီၢ်ကျဲအံၤ ယံာ်ထီၣ်အါထီၣ်ဝဲကွ့ၢ်ကွ့ၢ်အိၣ်ဝဲအဃိ ကဲထီၣ်ဝဲတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးလၢဒူဖိသဝီဖိသ့ၣ်တဖၣ်အဂီၢ်မ့ၢ်နီၤ. တကးဒံးဘၣ် ခီဖျိလၢပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်တူၢ်လိာ်ဝဲဒၣ်ပှၤတၢ်ပၢၢ်ဆၢဖိဒီးကမျၢၢ်လၢအထီဒါသုးမီၤစိရိၤတဖၣ်လၢဒူပူၤသဝီပူၤအိၣ်ဝဲအဃိ သုးမီၤစိရိၤအံၤ လၢကဒုးလီၤပှီၢ်မၤလီၤကလဲကွံာ်ဝဲပှၤတၢ်ပၢၢ်ဆၢဖိသ့ၣ်တဖၣ်အံၤအဂီၢ်စ့ၢ်ကီး ပညိၣ်ခးလီၤဝဲတၢ်တပယူာ်ဃီဆူ အဝဲကမျၢၢ်ဒူသဝီတၢ်အိၣ်တၢ်ဆိးအလီၢ်န့ၣ် ဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပှၤဘၣ်မူဘၣ်ဒါစံးဝဲန့ၣ်လီၤ. တကတီၢ်ဃီခဲအံၤ သုးမီၤစိရိၤတၢ်ပညိၣ်ခးလီၤဝဲတၢ်ဒ်အံၤအဃိ အပူၤကွံာ် ဖဲလါယူၤလံ 21 သီ မုၢ်နၤခီ 7 နၣ်ရံၣ်ဘျဲၣ်အဆၢကတီၢ်န့ၣ် ကျိဖးဒိၣ်အက့လီၤတဲာ်ဘၣ်ဒိဝဲဒၣ်တနီသရံၣ်ကီၢ်ဆၣ်စ့ၢ်ကီး သဝီဖိအူမ့ၣ်စွ့ၤလၢအသးနံၣ်အိၣ်ဝဲဒၣ် 35 နံၣ်တဂၤအံၤ အချၢဃံအဂ့ၢ် ကွဲးကလုၢ်တၢ်ကစီၣ်တကပၤနာ်က့ ပာ်ဖျါထီၣ်ဝဲဒၣ်အိၣ်ဝဲစ့ၢ်ကီးန့ၣ်လီၤ. ပာ်ဖျါထီၣ်တ့ၢ်ဝဲဒၣ်ဖဲလါယူၤ တၢ်ကဲထီၣ်သးန့ၣ်လၢ 21 သီလၢကွဲးကလုၢ်န့ၣ် ပာ်လီၤဝဲဖဲ 24 သီဒံးလီၤမ့ၢ်နီၤ. ဒ်န့ၣ်တကပၤန့ၣ်အိၣ်စ့ၢ်ကီးန့ၣ်လီၤ. လၢတၢ်ကစီၣ်ပူၤကွဲးထွဲဒ်န့ၣ် သနာ်က့တနုာ်လီၤဖးဘၣ်မ့ၢ်နီၤလၢပာ်န့ၣ် ဒီးခီဖျိသုးကီၣ်ကးအံၤ ခးလီၤစိတၢ်လၢသုးကလၢၤအိၣ်ဝဲကိးနံၤဒဲးအဃိ လီၢ်ကဝီၤလၢအဘၣ်ဒိတဂၤအံၤ ဘၣ်တၢ်ဆှၢအီၤဆူ ဘျံးဒဝဲၢ် တၢ်ဆါဟံၣ်ဒီးကမျၢၢ်လီၢ်ကဝီၤလၢအဂၤတဖၣ်ဘၣ်အိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီ ဒီးဘၣ်ပလီၢ်အသးဒိၣ်ထီၣ်ဝဲအဂ့ၢ်န့ၣ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးသုးမီၤစိရိၤ ခီချ့သုးရ့ၣ်လၢအမ့ၢ်ဝဲဒၣ် ခမရ ဆံးမံၤတၢ်ယ့ပယီၤတဲဝဲမ့ၢ်နီၤ 561 အံၤ အိၣ်ဆီလီၤဝဲအသးလၢတနီသရံၣ်ကီၢ်ဆၣ် တကဲဟီၣ်ကဝီၤ ညီပ့ၤကွ့မုၢ်နုာ်အံၤ စးထီၣ်လၢ 2001 နံၣ်လံၤလံၤ တုၤလၢခဲအံၤန့ၣ် အိၣ်ဝဲဒၣ်နံၣ် 20 ဘျဲၣ်လံဒီး အဝဲသ့ၣ်တဖၣ်အံၤ ခီပညီ 23 နံၣ်လံမ့ၢ်နီၤ သုးကလၢၤဝဲဆီလီၤသးဖဲန့ၣ်မ့ၢ်နီၤ ကထီၣ်ပှဲၤ 23 နံၣ်လီၤမ့ၢ်နီၤ အနီၣ်ဂံၢ်နီၣ်ဒွးန့ၣ် လၢသုးကလၢၤပူၤန့ၣ် ကအိၣ်ဝဲ 100 ဘျဲၣ်ဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်ဝဲဒၣ်လၢပှၤဘၣ်မူဘၣ်ဒါ လၢဃိထံတၢ်ကစီၣ်လၢတၢ်မဲာ်ညါဒုးယၤဟီၣ်ကဝီၤတကပၤန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့သၢ သုးက့လွံၢ် ဒီးသုးက့တၢဝံၤလံ ဒီးပကလဲၤကဒီးဝဲဒၣ်လၢသုးက့သၢတၢ်ဒုးကစီၣ်မ့ၢ်နီၤ သုးက့သၢတၢ်ဒုးကစီၣ် ပသ့ၣ်ညါဝဲဒၣ်လၢအမ့ၢ်ဝဲ ပဲခူကီၢ်ခီဒိၣ် လၢအမ့ၢ်ဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲလၢၢ်ဒိၣ်ကီၢ်ဆၣ်န့ၣ် ဖဲလါယူၤလံ 23 သီ 2024 အနံၤ သုးမီၤစိရိၤအသုးဒီးပၢၤကီၢ်ပာ်ဖှိၣ်ထီၣ်အသး အဝဲသ့ၣ်ဟးနုာ်လီၤအိၣ်ခူသူၣ်ဟံးန့ၢ်ဝဲတၢ်ဘံၣ်တၢ်ဘၢတၢ်လီၢ်တဖၣ်န့ၣ် KNLA သုးပာ်ဖှိၣ်တပၤ သ့ၣ်ညါဝဲအဃိ လဲၤခးဝဲအဃိ တၢ်ဒုးကဲထီၣ်ဒီးသုးမီၤစိရိၤသံတဂၤန့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲလါယူၤလံ 23 သီ 2024 အနံၤ ဂီၤ ကဘၣ်ဝဲဒၣ်ဖဲ 9 နၣ်ရံၣ် 15 မံးနံးအဆၢကတီၢ်ဖဲန့ၣ် ခါဂီၤခီမ့ၢ်နီၤ KNLA သုးပာ်ဖှိၣ်တဖၣ် ဟးဆှၣ်ဟီၣ်ကဝီၤတၢ်ဘံၣ်တၢ်ဘၢအဆၢကတီၢ်အခါ ထံၣ်ဝဲသုးမီၤစိရိၤ ဒီးပၢၤကီၢ်သုးပာ်ဖှိၣ်တဖၣ်အံၤ ဟဲနုာ်လီၤဟံးန့ၢ်တၢ်လီၢ်အိၣ်ဝဲအဃိဒီး ခီဖျိ KNLA သုးပာ်ဖှိၣ်တကပၤ အစုလီၤစိဝဲအဃိနီၤ ခီပညီခးဆိဝဲအဃိန့ၣ် တၢ်သ့ၣ်ညါဝဲလၢသုးမီၤစိရိၤတကပၤ တၢ်သံတၢ်ဘၣ်ဒိဒုးအိၣ်ဝဲလီၤ. ဘၣ်ဆၣ်သနာ်က့ လၢတၢ်သ့ၣ်ညါလီၤတံၢ်ဝဲန့ၣ် အပၢၤကီၢ်သံတီၢ်ဝဲတဂၤန့ၣ်လီၤ. ခီပညီသုးဒီးပၢၤကီၢ်ဒ်သိးသိးလီၤမ့ၢ်နီၤ. တၢ်သုးဒီးသုးအီၤဒီးကၠီဝဲ မ့မ့ၢ်လၢပၢၤကီၢ်ဒီးကၠီ G3 G4 ဖဲန့ၣ်မ့ၢ်နီၤ တၢ်တလီၤဆီဝဲဒ်သိးလီၤ. တၢ်ဒုးကဲထီၣ်ဟီၣ်ကဝီၤမ့ၢ်ဝဲဒၣ်ဖဲနီၤ ကိးဝဲဒၣ်လၢ အောင်စိုးမိုး ဒီးမ့ၣ်တၤကဝီၤဒ့အဘၢၣ်စၢၤဖဲဖဲန့ၣ် ဒီးဝဲၢ်ညီနီၤ တၢ်လူၢ်အဒီခိၣ်ဖဲန့ၣ်လီၤ. တၢ်ဒုးကတီၢ်အခါ သုးမီၤစိရိၤတကပၤ လၢလၢဒိၣ်ဝ့ၢ်ပူၤန့ၣ် ခးဃီၤဝဲကျိဖးဒိၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့နီၤ လီၤတဲာ်ဝဲဒၣ်လၢ အောင်စိုးမိုးသဝီပူၤဒီး ဘၣ်ဒိစ့ၢ်ကီးဝဲဒၣ်သဝီဖိဖဲန့ၣ်တဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ဒုးကစီၣ်လၢအကဲထီၣ်သးလၢသုးက့သၢ လၢချၢဃလွံၢ်ထူၣ်ကီၢ်ရ့ၣ်တကပၤန့ၣ်လီၤ. တၢ်ဂ့ၢ်တၢ်ကျိၤလၢအဝဲတခါန့ၣ် ပကလဲၤဝဲဒၣ်ဘၣ်ဃးဝဲဒၣ်ဒီး KNU အကရၢခိၣ်ခံမ့ၢ်နီၤ အလီၢ်လံၤတဂၤ လၢအမ့ၢ်ဝဲဒၣ်နီၢ်စံးဘိရၤစ့းအံၤမ့ၢ်နီၤ စံးဘိရၤစ့း အတၢ်သံတၢ်လဲၤတၢ်က့ၤတဘျီညါအံၤ ပကပာ်ဖျါထီၣ်ဒ် တၢ်ကစီၣ်တၢ်ကွဲးပာ်ဖျါအသိးလီၤမ့ၢ်နီၤ ပတတဲအါထီၣ်လၢအဂ့ၢ်အကျိၤလၢၤဘၣ်မ့ၢ်နီၤ. ဆိကမိၣ်ပှၤတနီၤနီၤစဲးအီၤတကအိၣ် ပှၤတနီၤတစဲးအီၤတကအိၣ်လီၤ. တၢ်လၢနကဲခိၣ်မူကဲခိၣ်နၢ်မ့ၢ်အိၣ်န့ၣ်နီၤ တၢ်ဒ်န့ၣ်လီၤ. ဟီၣ်ခိၣ်ချၢအံၤန့ၣ် တၢ်လၢ အကလီၤပလိာ်သးတပူၤဃီတအိၣ်နီတမံၤဘၣ်မ့ၢ်နီၤ. တၢ်ကစီၣ်န့ၣ်မ့ၢ်ဒ်အံၤ ကညီဒီကလုာ်စၢဖှိၣ်ကရၢ KNU ပှၤပၢၤလီၢ်ဆ့ၣ်နီၤလီၢ်လံၤခံဂၤတဂၤ လၢအမ့ၢ်ဝဲ အဝဲကညီပိာ်မုၣ်ကရၢခိၣ်နၢ်လီၢ်လံၤတဂၤဒီး မ့ၢ်စ့ၢ်ကီးဝဲဒၣ် KNU ပှၤဟ့ၣ်ကူၣ်ဟ့ၣ်ဖးတၢ်လၢခဲအံၤ ဖဲတချုးလၢသးသမူဟးထီၣ်ဒံးဘၣ်ဆၢကတီၢ် ဘၣ်တၢ်ပာ်မူဒါလၢအမ့ၢ်ပှၤဟ့ၣ်ကူၣ်ဟ့ၣ်ဖးတၢ် ဒီးအမ့ၢ်စ့ၢ်ကီး မ့ၢ်ဝဲလၢပဒိၣ်နီၢ်စံးဘိရၤစ့း လၢအသးနံၣ်အိၣ်ဝဲဒၣ် 69 နံၣ် ဘၣ်သဂၢၢ်တ့ၢ်ဝဲဒၣ်ဒီးတၢ်ဆါလၢဘၣ်တူၢ်ဝဲဒၣ်လၢအမ့ၢ်ဝဲ cancer တၢ်ဆါအံၤန့ၣ် အံၤအဃိ ဖဲအနီၢ်ကစၢ်အဟံၣ်လၢအိၣ်သူၣ်လီၤသးဖဲကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ဟီၣ်ကဝီၤအံၤ ဖဲလါယူၤလံ 24 သီ 2024 အနံၤ မုၢ်ဃ့ၢ်လီၤ 2 နၣ်ရံၣ် 22 မံးနံးအဆၢကတီၢ်န့ၣ် အဝဲစူးကွံာ်အသးသမူလံန့ၣ်လီၤ. ခီပညီပာ်တ့ၢ်က့ၤဝဲတၢ်ပၢၢ်ဆၢတၢ်မၤလံန့ၣ်လီၤ. ပဒိၣ်နီၢ်စံးဘိရၤစ့းအံၤ အဝဲမ့ၢ်တ့ၢ်ဝဲဒၣ် KNU KNLA ခိၣ်နၢ်လီၢ်လံၤတဂၤ KNU KNLA ခိၣ်နၢ်လီၢ်လံၤတဂၤ ဒီးမ့ၢ်ဝဲစ့ၢ်ကီး KNU ကရၢခိၣ်လီၢ်လံၤ စီၤတၢ်မျၢ်ဘီ အဖိမုၣ်ဖိခွါလၢဃိးဂၤအကျါ အဝဲမ့ၢ်ဝဲပှၤယဲၢ်ဂၤတဂၤန့ၣ်လီၤ. မုၢ်ဂီၤဒ်န့ၣ် အကၠီသံယဲနီၤ အကၠီဘၣ်ယၤလၢမံၤလၢအစဲးဘၣ်ယဲနီၤ ပဝဲစဲးသံဘၣ်နီၤ မ့ၢ်ကိးတၢ်မံၤကမၣ် sorry မ့ၢ်နီၤ ဘၣ်ဃးလၢအဝဲဒၣ် ကၠံဝါန့ၣ်မ့ၢ်နီၤ ကၠီန့ၣ်သံ ပူၤမူဟိဂၤတဃိမ့ၢ်နီၤ တနံၣ်ညါဒီးအီၤမ့ၢ်န့ၣ်လီၤ. ဒီးအဝဲပိာ်မုၣ်အံၤ ဖဲနံၣ် 2000 တုၤ 2008 အခါန့ၣ် အဝဲမ့ၢ်တ့ၢ်ဝဲဒၣ်ကညီပိာ်မုၣ်ကရၢ KWO နဲၣ်ရွဲၣ် န့ၢ်ဘၣ်တၢ်ဃုထၢ အဝဲမ့ၢ်ကညီပိာ်မုၣ်ကရၢ KWO အဝဲမၤဘူၣ်ဒၣ်ဖဲန့ၣ်ဝံၤဒီး ဘၣ်တၢ်ဃုထၢထီၣ်အီၤတ့ၢ်အီၤလၢအမ့ၢ်ဝဲဒၣ် ဖီၣ်ထီၣ်ဝဲမူဒါဖဲတၢ်မၤအံၤန့ၣ်လီၤ. ဖဲန့ၣ်အခါန့ၣ်မ့ၢ် အဝဲမ့ၢ်ကညီပိာ်မုၣ်ကရၢ KWO ဒီးမ့ၢ်စ့ၢ်ကီးနဲၣ်ရွဲၣ်န့ၣ်လီၤ. အါန့ၢ်အန့ၣ်နီၤ ဘၣ်ဃးဒီးပိာ်မုၣ်ပိာ်မၢၤ ကရၢခိၣ်နၢ်လၢကီၢ်ပယီၤပူၤ လၢတၢ်ဒုးအိၣ်ထီၣ်ဝဲလၢအမ့ၢ်ဝဲဒၣ် ULB လၢအမ့ၢ် Women League of Burma အဝဲနုာ်လီၤပၣ်ဃုာ်ဝဲစ့ၢ်ကီးဖဲကရၢဝဲန့ၣ်စ့ၢ်ကီးန့ၣ်လီၤ. ကညီတၢ်ပၢၢ်ဆၢအဂီၢ် ဘၣ်ဃးဒီးကူၣ်သ့စဲးလၤ တၢ်ဝဲၤကျိၤတကပၤမ့ၢ်ဂ့ၤ, တၢ်ဘၣ်ထွဲဘၣ်ဃးဒီးပိာ်မုၣ်ပိာ်မၢၤတကပၤမ့ၢ်ဂ့ၤ, ဒီးထံရူၢ်ကီၢ်သဲးတၢ်ဟူးတၢ်ဂဲၤအလီၢ်အကျဲသ့ၣ်တဖၣ် တၢ်ဖံးတၢ်မၤအါမံၤအဖီခိၣ် အဝဲမ့ၢ်ပှၤတဂၤလၢဟူးဂဲၤ ဟံးထီၣ်ဖီၣ်ထီၣ်တ့ၢ်ဝဲမူဒါစ့ၢ်ကီးန့ၣ်လီၤ. ဆၢကတီၢ်ဖဲ KNU မၤဝဲတၢ်ဃုထၢ 14 ဘျီတဘျီ Congress အခါန့ၣ် ဘၣ်တၢ်ဃုထၢထီၣ်တ့ၢ်အီၤလၢအမ့ၢ်ဝဲဒၣ်နဲၣ်ရွဲၣ်န့ၣ်လီၤ. KNU နဲၣ်ရွဲၣ်န့ၣ်လီၤ. ဒီးဖဲတၢ်ဃုထၢထီၣ် KNU Congress 15 ဘျီတဘျီ တၢ်မၤကဒါဝဲ KNU Congress 15 ဘျီတဘျီအခါအီၤဒ်န့ၣ် ဘၣ်တၢ်ဃုထၢထီၣ်ကဒါက့ၤအီၤလၢအမ့ၢ်ဝဲဒၣ်တၢ်ပာ်ထီၣ်အီၤလၢအမ့ၢ်ဝဲကရၢခိၣ်ခံန့ၣ်လီၤ. ဒီးဖဲန့ၣ်အဆၢကတီၢ် ပဒိၣ်နီၢ်စံးဘိရၤစ့းအံၤ ဖဲအဝဲဟံးထီၣ်ဖီၣ်ထီၣ်မူဒါဖဲ နဲၣ်ရွဲၣ်အဆၢကတီၢ်အခါန့ၣ် KNU တၢ်မၤဝဲဒၣ်တၢ်ပတုာ်တၢ်ခး ဖဲတၢ်တီခိၣ်ရိၣ်မဲဝဲ KNU ခိၣ်နၢ်အကျါလၢတၢ်လဲၤထံၣ်လိာ်သးဒီးသုးမီၤစိရိၤ ဒီးဖဲလါအ့ဖြ့ၣ်မ့ၢ်နီၤ 6 သီ 2012 အနံၤ အဝဲသ့ၣ်လဲၤဝဲဒၣ်ဖဲကီၢ်စၢဖှိၣ်တၢ်ပတုာ်တၢ်ခးပတီၢ်န့ၣ် ဖဲဝ့ၢ်တကူၣ်န့ၣ် အဝဲပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ်အခါန့ၣ် ပကသ့ၣ်ညါလၢပၣ်ဃုာ်ဝဲဒီး အဝဲနီၣ်မ့ၣ်အူသ့ၣ်ဒီဒူၣ်မ့ၢ်နီၤ အဖှဲးအဆံတဖှဲးန့ၣ်မ့ၢ်နီၤ ပၣ်ဃုာ်ဝဲလီၤ. တကးဒံးဘၣ် ကီၢ်ပယီၤ democracy တၢ်ဆီတလဲကအိၣ်ထီၣ်အဂ့ၢ်မ့ၢ်ဂ့ၤ တၢ်အိၣ်သးဖီခိၣ်ဖဲန့ၣ်အခါ အဝဲဟံးထီၣ်ဖီၣ်ထီၣ်တ့ၢ်မူဒါလၢ KNU ကရၢခိၣ်ခံ တုၤဝဲဆၢကတီၢ်အခါန့ၣ် တုၤဝဲဆၢကတီၢ်အခါန့ၣ် အဝဲထံၣ်လိာ်တၢၣ်ပီတၢၣ်ပီသကိးဘၣ်ဃးဝဲဒၣ်လၢကီၢ်ပယီၤပူၤ ဘၣ်ဃးကမျၢၢ်တၢ်ဘၣ်သး democracy အကျဲဒီး NLD အခိၣ်နၢ် ကရၢခိၣ်လၢအမ့ၢ်မၣ်စူၣ်ကံၤဒီး ယိၤဒိၣ်ကလုာ်ခိၣ်နၢ်သ့ၣ်တဖၣ်ပၣ်ဃုာ်ဝဲ ဘၣ်ဃးဒီး democracy အခိၣ်လၢအမ့ၢ်ဝဲအူ ကိးဒၣ် ဦးခွန်ထွေးဦး နီၤ ဦးခွန်ထွေးဦး ဒီးအဝဲ ရှစ်လေးလုံး 88 အရေးအခင်း မ့ၢ်နီၤ ခီပညီ 88 မျိုးဆက်သစ် အစၢၤသွဲၣ်သီ အကၠိဖိကရၢခိၣ်နၢ်သ့ၣ်တဖၣ်စ့ၢ်ကီး ဒီးပၣ်ဃုာ်ဝဲ ဒီးတၢၣ်ပီၣ်တၢၣ်ပီ သကိးတၢ်လၢတၢ်မုာ်တၢ်ခုၣ်အဂ့ၢ် ဒီးဘၣ်ဃးဒီးကီၢ်စၢဖှိၣ်ကမျၢၢ်တၢ်ဘၣ်သးအဂ့ၢ် တၢ်ကတိၤတဖၣ် အဝဲတၢ်ဂ့ၢ်တၢ်ကျိၤတဖၣ်ကတိၤပာ်ဝဲန့ၣ် အခီပညီန့ၣ် federal democracy မ့ၢ်နီၤ ကီၢ်စၢဖှိၣ်ကမျၢၢ်တၢ်ဘၣ်သး ကမျၢၢ်တၢ်ဘၣ်သးန့ၣ်မ့ၢ်နီၤ ဂ့ၢ်သ့ၣ်စ့ၢ်ကီးပၣ်ဃုာ်ဝဲဒၣ်န့ၣ်လီၤ. ကီၢ်ပူၤကီၢ်ဆၢ ကီၢ်စဲၣ်ပူၤလၢအမ့ၢ်ဝဲကညီဖိအိၣ်ဆိးဝဲဟီၣ်ကဝီၤန့ၣ် အဝဲလဲၤထံၣ်လိာ်သးဒီးကညီဟီၣ်ကဝီၤဖိသ့ၣ်တဖၣ်ဒီး အဝဲတဲဘၣ်ဃးဝဲတၢ်ဂ့ၢ်တၢ်ကျိၤ လၢတၢ်မုာ်တၢ်ခုၣ်ကအိၣ်ထီၣ်အဂ့ၢ် တၢ်အဝဲပယးလီၤ ပာ်တဲလီၤ ဘိးဘၣ်ရၤလီၤဝဲဒီးရှဲပၠးဝဲ ထံဖိကီၢ်ဖိကမျၢၢ်သ့ၣ်တဖၣ်အိၣ်ဝဲဒၣ်လီၤ. ထံၣ်လိာ်သးဒီးကညီကမျၢၢ်သ့ၣ်တဖၣ်အိၣ်ဝဲလၢကီၢ်ပူၤသ့ၣ်တဖၣ်လီၤ. ဒီးဘၣ်ဃးတၢ်ပာ်သူၣ်ပာ်သးလၢထံဖိကီၢ်ဖိကမျၢၢ်တဖၣ်ဟ့ၣ်ထီၣ်အတၢ်ထံၣ်မ့ၢ်ဂ့ၤ, ထံဖိကီၢ်ဖိတဖၣ်လၢကီၢ်ပူၤတဖၣ်ဟ့ၣ်ထီၣ်တၢ် အဝဲဒၣ် ပတဲလဲၣ် တၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤန့ၣ် အဝဲတူၢ်လိာ်ခီၣ်စဲးဝဲထီဘိစ့ၢ်ကီးလီၤ. ဆၢကတီၢ်ခဲအံၤ ပဒိၣ်နီၢ်စံးဘိရၤစ့း စူးကွံာ်အသးလံအဃိ ကညီဖိလၢထံပူၤ ထံချၢကီၢ်ချၢ ထံလီၢ်ကီၢ်ပူၤတနီၤ လၢတၢ်လီၢ်အဂၤမ့ၢ်ဂ့ၤ, ဘၣ်ဒိဝဲအသူၣ်အသးအိၣ်ဝဲဒီး ကဲထီၣ်တၢ်လီၤမၢ် တၢ်သူၣ်တမုာ်သးတမုာ်ဘၣ်တခါစ့ၢ်ကီးလၢကညီတၢ်ပၢၢ်ဆၢအပူၤ မ့ၢ်ခိၣ်နၢ်လၢလဲၤခီဖျိတ့ၢ်တၢ်တဂၤစ့ၢ်ကီးလီၤ. ဒီးတနီၤနီၤ စၢဃီၤမဲာ်ဆ့မ့ၢ်ဂ့ၤ, ကွဲးဟ့ၣ်ဂံၢ်ဘါ ဟ့ၣ်ကွဲးဆၢဂ့ၤဆၢဝါစ့ၢ်ကီး ကွဲးပတကွဲးဝဲ ပာ်ဖျါထီၣ်အတၢ်သူၣ်ဘၣ်ဒိနီၤ တၢ်သူၣ်တမုာ်သးတမုာ် ခီပညီတၢ်သူၣ်ဘၣ်ဒိသးဘၣ်ဒိအိၣ်ဝဲစ့ၢ်ကီးလီၤ. တကပၤတခီနီၤ အဝဲ လၢတၢ်ကပာ်လီၤက့ၤ အဝဲဒၣ် ကရၢခိၣ်လီၢ်လံၤ နီၢ်စံးဘိရၤစ့း လၢခီပညီတၢ်ကလဲၤခူၣ်လီၤ တၢ်ကလဲၤကူၣ်ထီၣ်က့ၤအီၤဒ်န့ၣ် တၢ်ရဲၣ်တၢ်ကျဲၤဝဲအံၤန့ၣ် ဆၢကတီၢ်ခဲအံၤ အဟံၣ်ဖိဃီဖိဒီး KNU ပှၤဘၣ်မူဘၣ်ဒါ ပှၤမၤသကိးတၢ်သ့ၣ်တဖၣ်ရဲၣ်ကျဲၤဝဲဒၣ်အဖၢမုၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ဒ်ကမ့ၢ်ထဲန့ၣ်လီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒီးဝဲဒၣ် ကၠိမုၢ်သရၣ်မုၣ်စံးဘိရၤစ့း ဒ်ပှၤကသ့ၣ်ညါကအိၣ်ဝဲနီၤ အဝဲ ဝဲဒၣ်ပထံၣ်ဘၣ်လၢအမဲာ်လီၤမ့ၢ်နီၤ အဝဲ ပသ့ၣ်ညါလီၤမ့ၢ်နီၤ ပှၤဂၤဒ်ကသ့ၣ်ညါကအိၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢ ဂၤတခါနီၤ အဝဲဒၣ်သးနံၣ်ဒ်ပကတဲလၢ 60 ဘျဲၣ်ဘျဲၣ်နီၤ တၢ်ဆူးတၢ်ဆါဖီခိၣ်န့ၣ် တၢ်ဟီၣ်ခိၣ်ချၢအံၤန့ၣ် တဲတသ့ဘၣ်ဒီပုၢ်ဒီဝဲၢ်နီၤ ပှၤမၤတၢ်ပၢၢ်ဆၢဖိနာ်က့ နလဲၤကဲသုးမးနသံသ့တမ့ၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ ပှၤတနီၤနီၤပျံၤကျိပျံၤဝၣ်ဒီးလဲၤကဲသုးဘၣ်ကိၢ်ယိၣ်ကသံကျိသံလၢကျိဝၣ်အိၣ်လီၤ. သံလၢကျိချံအိၣ် ပှၤတနီၤနီၤလဲၤလၢဘူၣ်ဘါသနာ်နာ်က့ အဝဲ အခီပညီကဲသုး တနီၤနီၤကဲသုး ကဲသုးနာ်က့ဒီးလဲၤဒၣ်ကဲတသံလၢကျိချံပှၤသၣ်ဘၣ် သံလၢတၢ်ဆူးတၢ်ဆါဖီခိၣ်ဒီးအိၣ် တနီၤနီၤဒီး အဝဲ ပျံၤကဲသုးတဘူၣ်ဘၣ် လဲၤဝဲဖံးတမၤတၢ်တၢ်ဂၤနာ်က့ဘၣ်သံလၢကျိချံပှၤသၣ်ဒီးအိၣ်လီၤမ့ၢ်နီၤ. တၢ်လီၢ်ခိၣ်ချၢတၢ်သံတခါန့ၣ် ပဆၢတဲာ်အီၤတဘၣ်ဘၣ်နီၤ နမ့ၢ် ပှၤအါဂၤတသ့ၣ်ညါဘၣ်မ့ၢ်နီၤ ပမ့ၢ်သ့ၣ်ညါဒီး နမ့ၢ်သ့ၣ်ညါနကသံမုၢ်နံၤဒုးဘၣ်ဒီး တညီဘၣ်လၢဟီၣ်ခိၣ်ဖိအဂီၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး ပကလဲၤဝဲဒၣ် တၢ်ဂ့ၢ်လၢအလီၢ်ခံကတၢၢ်တခါနီၤ. တၢ်ဂ့ၢ်တခါအီၤဒုးန့ၣ် ပလီၢ်သုသးမ့ၢ် ဒီပုၢ်ဒီဝဲၢ်သုမ့ၢ်က့ၤဟးလၢကီၢ်ပယီၤလၢဝ့ၢ်တကူၣ်ကဘီယူၤပျီနီၤ လၢ တၢ်ဂ့ၢ်ကဲထီၣ်သးခဲတခါအီၤဒုးန့ၣ် အဝဲ ဘၣ်မနုၤအဃိလဲၣ် ပှၤအါဂၤပာ်ဖျါထီၣ်ဝဲဒီးဟးထီၣ်ဝဲတၢ်ဂ့ၢ်ကျိၤမ့ၢ်နီၤ. တၢ်ကစီၣ်န့ၣ်ဟးထီၣ်ဝဲ The National Voice နီၤ ကိးဒၣ် The National Voice နီၤ အတၢ်ကစီၣ် ပာ်ဖျါထီၣ်ဝဲဒၣ်ဖဲလါယူၤလံ 24 သီ 2024 အနံၤန့ၣ် ဝ့ၢ်တကူၣ်ကဘီယူၤပျီ ပှၤမၤတၢ်ဖိသ့ၣ်တဖၣ်န့ၣ် အီၣ်ဃုာ်ဝဲဒၣ်ပှၤခီၣ်ဖံး တဲဝဲဒၣ်မ့ၢ်နီၤ အီၣ်ဃုာ်တုၤလၢပှၤခီၣ်ဖံးညါနီၤ ဃုာ်ဒၣ်မ့ၢ်နီၤ ဃုာ်ဝဲဒၣ်တၢ်လၢပှၤခီၣ်ဖံးခီပညီလၢပှၤထၢၣ်ပူၤဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်ကဲထီၣ်သးဒ်လဲၣ်န့ၣ် တဲဝဲဒၣ် ဒ် ဝ့ၢ်တကူၣ်ကဘီယူၤပျီန့ၣ် ပှၤမၤတၢ်ဖိတဖၣ်ဘၣ်ဃးဝဲဒၣ်ဒီး ခီပညီ ဝန်ထမ်း နီၤ ပှၤလၢမၤတၢ် ဝန်ထမ်း မၤတၢ်လၢတၢ်သမံသမိးနၢ် ပှၤမၤတၢ်ဖိသ့ၣ်တဖၣ်ခဲလၢာ်လီၤ. တုၤလၢအဝဲ ပၢၤမုၢ်ပၢၤကီၢ်ဖဲလၢပှၤမူဘၣ်ဒါခဲလၢာ်န့ၣ် ပှၤမၤတၢ်ဖိတဖၣ်ဘၣ်ဃးဝဲဒၣ်ဒီးပှၤလဲၤတၢ်က့ၤတၢ်ဖိအထၢၣ်အမီၤတဖၣ်န့ၣ် အဝဲသ့ၣ်မၤဟးဂီၤဝဲဝံၤ ဟးဃုာ်ဝဲပှၤတၢ်ဖိတၢ်လံၤတဖၣ်န့ၣ်လီၤ. ပှၤလၢအဘၣ်သဂၢၢ်ဒီးတၢ်ကဲထီၣ်သးလၢအနီၢ်ကစၢ်တဖၣ်အါဂၤပာ်ဖျါထီၣ်သကိးဝဲတၢ်ဂ့ၢ်အံၤလီၤ. ဖဲဝ့ၢ်တကူၣ်ကဘီယူၤပျီန့ၣ် ခီပညီ Yangon International Airport ဖဲန့ၣ်မ့ၢ်နီၤ ရန်ကုန်လေဆိပ် အဝဲန့ၣ် ရန်ကုန်လေဆိပ် ခဲခဲမ့ၢ်နီၤ လၢအမ့ၢ်ဝဲဒၣ်ပှၤမၤတၢ်လၢ cargo နီၤ cargo ပှၤမၤတၢ်ဖိတဖၣ်န့ၣ် ပှၤလၢအလဲၤလၢထံဂုၤကီၢ်ဂၤမ့ၢ်ဂ့ၤ ပှၤလၢအဟဲက့ၤနုာ်လီၤလၢကီၢ်ပယီၤပူၤ လၢလဲၤတၢ်က့ၤထံဂုၤကီၢ်ဂၤဟဲက့ၤနုာ်လီၤမ့ၢ်ဂ့ၤ ဟးထီၣ်မ့ၢ်ဂ့ၤနုာ်လီၤမ့ၢ်ဂ့ၤဒ်န့ၣ်မ့ၢ်နီၤ ပှၤလဲၤတၢ်က့ၤတၢ်နုာ်လီၤဟးထီၣ်အထၢၣ်တဖၣ်န့ၣ် တချုးအဝဲသ့ၣ်တီၣ်ထီၣ်ပှၤထၢၣ်သ့ၣ်တဖၣ်လၢကဘီယူၤပူၤဘၣ်အဂ့ၢ်န့ၣ် ဖဲကဘီယူၤ အဝဲဖဲ အဝဲတချုးလၢပှၤတီၣ်ထၢၣ်တဖၣ်န့ၣ် တချုးလၢတီၣ်ထီၣ်လၢကဘီယူၤဘၣ်မ့ၢ်ဂ့ၤ ဖဲကဘီယူၤမ့ၢ်ဟဲက့ၤကၠီၣ်လီၤ ပှၤထၢၣ်တဖၣ်တချုးလၢဘၣ်တၢ်ပျၢ်လီၤဝဲလၢကျိပူၤ ဒ်သိးပှၤလၢ လဲၤဘၣ်က့ၤဘၣ်တၢ်ကသ့ၣ်ညါလီၤမ့ၢ်နီၤ ခီပညီပှၤလဲၤဟံးန့ၢ်ထၢၣ်လၢကျိပူၤသ့ၣ်တဖၣ်န့ၣ် အခါမ့ၢ်ဂ့ၤ တချုးဖဲန့ၣ်ဘၣ်အခါမ့ၢ်ဂ့ၤန့ၣ် အဝဲသ့ၣ်ဟးအိးထီၣ်ဝဲပှၤထၢၣ်ဒီးဟံးန့ၢ်ဝဲပှၤတၢ်ဖိတၢ်လံၤလၢအလုၢ်ဒိၣ်ပှ့ၤဒိၣ်တဖၣ်ဒီး ဖဲဘၣ်သးဟံးဝဲတခါခါဟံးဝဲလီၤ တဲဝဲဒၣ်. တၢ်ဂ့ၢ်အံၤ ပှၤလၢအလ့ၣ်လိာ်က့ၤထီၣ်လၢကဘီယူၤ တၢ်လဲၤတၢ်က့ၤတဖၣ်န့ၣ် တဲဖျါထီၣ်ဝဲအါဂၤန့ၣ်လီၤ. ပှၤလၢအဘၣ်သဂၢၢ်ဒီး တၢ်ကဲထီၣ်သးအကျါတဂၤ တဲဖျါထီၣ်ဝဲဒ်အံၤ, ဖဲသးဟံးန့ၢ်သးထၢၣ်လၢကဘီယူၤပျီ ဒီးကဘီယူၤပျီနီၤ အဝဲဖဲထၢၣ်ဟဲလီၤအကျိၤပူၤဝံၤ သးတပာ်သူၣ်ပာ်သးဘၣ်, သးက့ၤသွံၣ်ဃီၤဝဲသးထၢၣ် ခီပညီစူးက့ၤဘဲတဖၣ်န့ၣ်မ့ၢ်နီၤ, ဒီးသးက့ၤသွံၣ်ဃီၤသးထၢၣ်လၢသးဟံၣ်လီၤ, သးတကွၢ်လီၤတံၢ်ဘၣ်ဖဲန့ၣ်ဂၤ, တုၤမ့ၢ်သးက့ၤတုၤလၢသးဟံၣ်ဒီး သးကွၢ်ဝဲဒၣ်သးထၢၣ်အံၤန့ၣ် အစ့းန့ၣ် အိးထီၣ်အသးဖးလဲၢ်ပှဲၤညါ ဒီးတၢ်တကးဘၢဝဲဘၣ်, ဒီးသးဆိကမိၣ်မ့ၢ်တၢ်မနုၤလဲၣ်နီၤ, ဒီးသးအိးထီၣ်ကွၢ်သးထၢၣ်ဝံၤ ဒီးသးထုးထီၣ်ဝဲသးစ့းဝံၤန့ၣ် အဝဲထၢၣ်န့ၣ် ပှၤတကးဘၢဂ့ၤဂ့ၤဘၣ်နီၤ, တုၤမ့ၢ်အဝဲအိးထီၣ်အထၢၣ်ဒီး အဝဲပာ်လီၤဃာ်ဝဲဒၣ် တဲဝဲဒၣ်ပလီလၢအဟးက့ၤပှ့ၤဝဲဒၣ်တဖျၢၣ်, ခီပညီပယီၤပလီလၢဒ်သိးအလၣ်ပလ့မ့ၢ် ပယီၤတဲမ့ၢ်နီၤ, ခီပညီဒ်သိးပှၤပာ်လီၤဖီဒၢဧါ, ဒီးပလီတနီၤနီၤပှ့ၤဒိၣ်မး ဒီပုၢ်ဒီဝဲၢ်နီၤ ပှၤဒဲးကံၣ်ဒဲးဝ့ၤဖၣ်န့ၣ် တဖျၢၣ်န့ၣ်ဒီးလီၤမၢ်ဝဲဒၣ်န့ၣ်လီၤ. ဒီးမ့ၢ်တၢ်ကဲထီၣ်သးဒ်အံၤအီၤဒ်န့ၣ် သးတယာ်ဒ်တမ့ၢ်လၢအတဘၣ်ထံကီၢ်တၢ်သိၣ်တၢ်သီတမ့ၢ်ဘၣ်, ဘၣ်လီၤ. ဘၣ်ဆၣ်သနာ်က့ တၢ်ကဲထီၣ်သးဒ်အံၤအဖီခိၣ်န့ၣ် သးသံကွၢ်ပၠးဝဲသးသကိးလၢအဂၤတဖၣ်မ့ၢ်ပှၤလၢ ကဲတၢ်ဘၣ်သဂၢၢ်တၢ်ကဲထီၣ်သးဒ်သိးအီၤန့ၣ် အိၣ်တဂၤဂၤစ့ၢ်ကီးဧါန့ၣ် သးဆဲးကျိးဝဲသးသကိးလၢလ့ၣ်လိၤက့ၤထီၣ်အါတက့ၢ်တဖၣ်န့ၣ် ဖဲန့ၣ် သ့ၣ်သကိးသ့ၣ်တဖၣ်အါဂၤတဲဝဲဒၣ် တၢ်အဝဲနီၤ ဒီးသကိးသ့ၣ်တဖၣ်တဲဝဲဒၣ် ပဘျးဒ်သိးနၤန့ၣ် အိၣ်ဒီဒူၣ်လီၤ တဲဝဲဒၣ်မ့ၢ်နီၤ. အသကိးတဖၣ်တဲဝဲဒၣ်ဒ်အံၤ ထၢၣ်တဖၣ်နခးတံၢ်အီၤဒီးသိး ဘၣ်ဆၣ်သနာ်က့ ပှၤကူးညါဝဲ လၢကပၤဒီး ပှၤလၢအဟဲက့ၤလၢစ့ၣ်ကပူၤတဂၤ တဲဝဲဒၣ်ဒ်အံၤန့ၣ်လီၤ. ဘၣ်ဃးဒီးတၢ်ကဲထီၣ်သးဒ်အံၤ ကီၢ်ပယီၤကဘီယူၤပျီတဖၣ်န့ၣ် တၢ်အဝဲတၢ်ကွဲးကျၢဝဲဒၣ် တဲဝဲတၢ်ကွဲးကျၢနီၤ တၢ်လီၤမၢ်သ့ၣ်တဖၣ်တၢ်ကွဲးကျၢ ဒီးတၢ် complain ဒီးဘၣ်ဆၣ်သနာ်က့ တဲဝဲဒၣ်နီၤ တၢ်ဆှၢဃီၤ email တၢ်ဂ့ၢ်တၢ်ကျိၤဘၣ်ဆၣ်သနာ်က့ နဆှၢဃီၤလံၤကဘျံး တဲဝဲနကွဲးတပှၢ်တၢၢ်လံ အဘိးလၢကယၤသနာ်က့န့ၣ် တဲဝဲဒၣ်ပှၤတခဲဝဲနီတဂၤဘၣ် တဲဝဲဒၣ် နတန့ၢ်ဘၣ်စ့ၢ်ကီးတၢ်ဖိတၢ်လံၤဘၣ်နီၤ. အါတက့ၢ်န့ၣ် ပှၤဟဲက့ၤလၢထံဂုၤကီၢ်ဂၤတဖၣ်စံးဝဲဒၣ်ဒ်န့ၣ်စ့ၢ်ကီးလီၤ. မ့မ့ၢ်ထံဂုၤကီၢ်ဂၤကဘီယူၤပျီန့ၣ် တဲဝဲဒၣ် တၢ်ဖိတၢ်လံၤတဖၣ်တချုးလၢတၢ်တီၣ်ထီၣ်လၢကဘီယူၤပူၤဘၣ်အခါန့ၣ် တၢ်မၤဝဲဒၣ် X-ray နီၤ ဖဲနဆီၣ်လီၤဝဲဒၣ် X-ray ဒီး ဖဲန့ၣ်အခါစဲးမ့ၢ်ကိးပသူထီၣ်န့ၣ် ပှၤကူးဃီၤဝဲနကစၢ် ဒီးပှၤအိးထီၣ်ကွၢ်ဝဲလၢနမဲာ်ညါ မ့ၢ်တၢ်ဖိတၢ်လံၤသ့ၣ်တဖၣ်န့ၣ် အဝဲဘၣ်တဘျီဘျီ ပှၤမၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲနစိာ်တၢ်ဖိတၢ်လံၤသ့ၣ်တဖၣ်လၢအထၢၣ်ပူၤဝဲမ့ၢ်တန့ၢ်ဘၣ်န့ၣ် ခီပညီတဘျီတခီၣ်နကၠီၤလၢအဝဲဒၣ် ထၢၣ်လၢနဝံတဖျၢၣ်န့ၣ်မ့ၢ်တန့ၢ်ဘၣ်ဒီး နကဘၣ်ပာ်လီၤက့ၤလၢစူးကံၤဘဲပူၤအိၣ်ယ့ၣ် တဘျီတခီၣ်လၢစူးကံၤဘဲပူၤ တၢ်ဖိတၢ်လံၤလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲဒၣ်တၢ်ဘံၣ်တၢ်ဘၢအဂီၢ်န့ၣ် ပှၤမၢနက့ၤကၠီၤကဒါက့ၤလၢ အဝဲခီပညီ ပှၤမၢနဝံကဒါဒ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဒီးဒ်န့ၣ် မ့ၢ်ထံဂုၤကီၢ်ဂၤကဘီယူၤပျီန့ၣ်မ့ၢ်နီၤ ဒီးဖဲတၢ်ကဒိးထီၣ်ကဘီယူၤနီၤ ကဲအံၤတဖၣ်န့ၣ် ပှၤကိးသမံသမိးတၢ်သ့ၣ်တဖၣ်အါတက့ၢ်အကကူးဃီၤနၤ ဒီးတၢ်ဖိတၢ်လံၤသ့ၣ်တဖၣ်ပှၤကထုးထီၣ်ဖဲနမဲာ်ညါလီၤ. ဒီးပှၤ ရှဲပၠးနၤလီၤ တၢ်ဖိတၢ်လံၤသ့ၣ်တဖၣ်နကၠီၤန့ၢ်တန့ၢ် ကၠီၤမ့ၢ်တန့ၢ်သ့တသ့ဒ်န့ၣ် တဘျီတခီၣ်ဖဲန့ၣ် နသမုၣ်သကိးလၢလဲၤဆှၢနၤ နဘူးနတံၢ်သ့ၣ်တဖၣ်မ့ၢ်အိၣ်ဒံးနီၤ နဆဲးကျၢက့ၤအီၤမ့ၢ်ချုးခံဒီးခီပညီန့ၣ် ယအိၣ်ဖဲယကက့ၤဟးလၢကီၢ်ပယီၤတဲဒိၣ်ဝဲမ့ၢ်စ့ယၤ တၢ်ဖိတၢ်လံၤခါက့ၤကၠီၤတန့ၢ်ဘၣ် ပှၤမ့ၢ်ဟဲဆှၢယၤတဂၤဂၤဒီး ယဟ့ၣ်လီၤက့ၤလၢအိၣ်က့ၤကၠီၤခိၣ်ခံကဒါက့ၤယၤန့ၣ်သ့ဝဲလီၤ အိၣ်ဝဲလီၤ. ဒီးမ့မ့ၢ်လၢကီၢ်ပယီၤကဘီယူၤပျီဒ်န့ၣ် နတၢ်ဖိတၢ်လံၤလီၤမၢ်နီၤ နလဲၤသံကွၢ် နဒုးနဲၣ်ဒီး receipt နကွဲးဖျါအီၤ ဒီးအလီၢ်အကျဲ နလဲၤကၠီၤဒီးနတၢ်ဖိတၢ်လံၤလၢဟးဂူာ်ဟးဂီၤနီၤ နကွဲးလၢ email ပူၤမ့ၢ်ဂ့ၤ လံၤကဘျံးထီၣ်ဘးလၢကယၤမ့ၢ်ဂ့ၤနီၤ တၢ်စံးဆၢတအိၣ်နီတမံၤဘၣ်. မၤတကွၢ်ဘူးနၤဘၣ် လၢကဟံးနၤဂ့ၢ်ဝီဃီ တဲဝဲဒၣ်နီၤ ကူညါပၠးနထၢၣ်လံ နလဲၤဒုးနဲၣ်သနာ်က့န့ၣ် တကနၣ်ဃုာ်ဝဲဘၣ် တဲဝဲဒၣ်. ဒီးပှၤလဲၤတၢ်ဖိအဂၤတဂၤစံးစ့ၢ်ကီးဝဲ သးလဲၤဟးလၢဝ့ၢ်ဘီကီး လၢ Phuket ပီၣ်လဲၣ်နံၤဝံၤ တဲဝဲဒၣ် Phuket ပီၣ်လဲၣ်နံၤန့ၣ် တဲဝဲဒၣ် ဖဲန့ၣ်ဝံၤသးကလဲၤဒီး တဲဝဲဒၣ်မ့ၢ်နီၤ သးကလဲၤလၢ Phuket ပီၣ်လဲၣ်နံၤအခါန့ၣ် တဲဝဲဒၣ် သးပှ့ၤပာ်ခီၣ်ဖံးခံခိၣ်ဒီး မ့ၢ် sorry သးလဲၤဟးဝံၤဒီးသးပှ့ၤဝဲဒၣ် ခီၣ်ဖံးမ့ၢ်နီၤ ခီပညီသးကဟဲက့ၤန့ၣ် ခီၣ်ဖံးန့ၣ် တမ့ၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်ဒိၣ်ဘၣ် သနာ်က့လၢ ပှၤပတီၢ်မုၢ်ဖိဂီၢ်တပှ့ၤဒိၣ် လီၤလၢလၢစ့ပယီၤဒ်န့ၣ် 6 ကလီၢ်ကး 6 ကလးကးန့ၣ် ပကတဲလၢက့ယိၤန့ၣ် ကဘၣ်ဝဲဒၣ်ဖဲယဲၢ်ပီၢ်ယါန့ၣ်မ့ၢ်နီၤ. ဒီးမ့မ့ၢ်လၢသးဖိအခီၣ်ဖံးတခိၣ်န့ၣ် လီၤလၢဝဲဒၣ်က့ပယီၤန့ၣ် 1 ကလး 5 မၢ ပကတဲဒိလၢစ့ယိၤကဘၣ်ဝဲလၢ 20 30 န့ၣ် ခီၣ်ဖံးခံခိၣ်လီၤ တဲဝဲဒၣ်. ဒီး တုၤမ့ၢ်သးဟဲက့ၤဒီးကဘီယူၤ ဒီးသးက့ၤတုၤလၢအဝဲဒၣ်ဝ့ၢ်ဘီ အဝဲဝ့ၢ်တကူၣ်မ့ၢ်နီၤ ကဘီယူၤပျီလီၤဒ်န့ၣ် တဲဝဲဒၣ် သးဟဲက့ၤတုၤလၢကဘီယူၤဝ့ၢ်တကူၣ်ဘျီ ပသးလဲၤအိၣ်ခိးဝဲသးထၢၣ်လၢဘၣ်ဃးထၢၣ်ဟဲရဲၣ်လီၤသးလၢအကျိၤမ့ၢ် ဟဲလီၤဝဲခါန့ၣ်ခါန့ၣ် ဖဲန့ၣ်အဆၢကတီၢ်ခါသးထၢၣ်န့ၣ် ဟဲပၢၢ်လၢလီၢ်ခံ ဒီးသးထၢၣ်န့ၣ် တဲဝဲဒၣ် စူးကံဘဲးန့ၣ်အီၤဒ်န့ၣ် အဝဲ plastic စူးကံဘဲးမ့ၢ် ခီပညီ plastic စူးကံဘဲးန့ၣ် အိၣ်ကလုာ်ကလုာ် ဘၣ်တၢ်တ့အီၤလၢလုၢ်အိၣ် ဒီးဘၣ်တၢ်တ့အီၤလၢ waterproof ဒ်သိးလၢမ့ၢ်လီၤတဲာ်ကဒံဒီးဟးဂီၤအိၣ်မ့ၢ်နီၤ ယတပျးသုဒိလိာ်ဘၣ် အအိၣ်ဖဲအံၤမဲာ်ညါဖဲအိၣ်တဖျၢၣ်မ့ၢ်နီၤ အဝဲခီပညီန့ၣ် အအိၣ်ဒီး lot number ခဲလၢာ်ခဲဆ့ တၢ်တဖၣ်န့ၣ် အကျၢၤမး ဒီပုၢ်ဒီဝဲၢ်မး အဝဲန အတကဒီးမ့ၢ်သုးသးကဒံကဒါမ့ၢ်ဂ့ၤ အဝဲတၢ်ဖိတၢ်လံၤလၢပူၤတဘၣ်ဒိဘၣ်ဒ်န့ၣ်မ့ၢ်နီၤ တဲဝဲဒၣ်သးထၢၣ်တခါန့ၣ် အဖးကျၢၤညါ ဒီးလၢကညးအဂီၢ်မ့ၢ်ဂ့ၤဒုးတညီဘၣ် တဲဝဲဒၣ်မ့ၢ်နီၤ. ဒီးသးကွၢ်န့ၣ်သးထၢၣ်န့ၣ် အကပၤန့ၣ် ဘၣ်တၢ်ဆဲးဝဲဒီးဒီဝံၤလီၤ တၢ်ဘူးဝဲဒ်သိးလီၤအဖိဝဲအီၣ်လဲၢ်ဒီးတၢ်ယဲန့ၣ်, ဝံၤဒီးသးအုၣ်ဒီးကွၢ်သးထၢၣ်ဒီး အိၣ်ဒီးဖံနီၣ်ဂံၢ်စ့ၢ်ကီးမး သးကွၢ်ဒီးဝဲဝၤဖီတလဲၤဝဲလၢကပၤ, ဒီးသးကွၢ်ဒီးသးထၢၣ်န့ၣ်အီၤဒုးဒီး တဲဝဲဒၣ် အိးထီၣ်ဒီး သးခီၣ်ဖံးလၢသးက့ၤပှ့ၤသးပာ်လီၤန့ၣ် တအိၣ်လၢၤစ့ၢ်ကီးဘၣ်. သးဖိခီၣ်ဖံးဒီးလီၤမၢ်ဝဲစ့ၢ်ကီးလီၤ. နသံကွၢ်နာ်က့ၤပှၤဖဲမၤတၢ်ကဘီယူၤပူၤန့ၣ် တကွၢ်ဃုာ်နၤဘၣ် တဲဝဲလၢတသ့ၣ်ညါဘၣ် မသံၣ်ဘူး မသံၣ်ဘူးလီၤ တဲဝဲဒ်န့ၣ်လီၤ. ဒီးဘၣ်ယိၣ်ဝဲလၢနကသံကွၢ်န့ၣ် အဝဲသ့ၣ်ဃးတဒၢမဲာ်သၣ်စ့ၢ်ကီးန့ၣ်လီၤ တဲဝဲဒၣ်. ဒီးတၢ်ကဲထီၣ်သးဒ်ဒ်အံၤအဖီခိၣ်န့ၣ် ပှၤလဲၤတၢ်က့ၤတၢ်ဖိလၢအဂၤသ့ၣ်တဖၣ်တဲဝဲဒၣ်စ့ၢ်ကီးနီၤ နတၢ်ထူးတၢ်တီၤနတဘၣ်ပာ်နၢ်ကၠိဘၣ်. အဝဲသ့ၣ်တဖၣ်န့ၣ် မၤတၢ်လၢကဘီယူၤပျီန့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့လီၤ အါတက့ၢ်မ့ၢ်နီၤ ပှၤသးစၢ်သ့ၣ်တဖၣ်လီၤ. ဒီးပှၤလၢဖျိကၠိဖျိကီၢ်လီၤ. ဘၣ်ဆၣ်သနာ်က့ ဒိၣ်တၢ်ဂ့ၤနီၤ အမုၣ်ဒီးခွါလီၤ. ဘၣ်ဆၣ်သနာ်က့ အစီၤစံးတဂ့ၤဘၣ် တဲဝဲဒၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် အစီၤစံးတဂ့ၤဘၣ် တဲဝဲဒၣ်. ဘျီဒုန့ၣ် တဲပၠးကဒီးဝဲဒၣ်ဒ်လဲၣ်န့ၣ် တဲဝဲဒၣ် တကပၤတခီဒုန့ၣ် တဲဝဲဒၣ် အဝဲသ့ၣ်အံၤန့ၣ် အဝဲသ့ၣ်အီၤဒုန့ၣ် အစီၤစံးတဂ့ၤဘၣ်. ဒီးခံမံၤတမံၤအီၤဒုန့ၣ် တၢ်လၢဟ့ၣ်ပလီၢ်န့ၣ် တဲဝဲဒီပုၢ်ဒီဝဲၢ်သ့ၣ်တဖၣ်လၢ အလ့ၣ်လိာ်က့ၤထီၣ်တၢ်သ့ၣ်တဖၣ်မ့ၢ်ဂ့ၤ သုမ့ၢ်လ့ၣ်လိာ်ဘၣ်လၢဝ့ၢ်တကူၣ်ကဘီယူၤပျီအံၤ မ်သုကပလီၢ်သုသးလၢတၢ်ဂ့ၢ်ဝဲအံၤတက့ၢ် တဲဝဲဒၣ်မ့ၢ်နီၤ. မ့မ့ၢ်လၢထံဂုၤကီၢ်ဂၤကဘီယူၤသန့န့ၣ် တၢ်ဖိတၢ်လံၤလၢနကၠီၤခီဝဲလၢကီၢ်ဂၤမ့ၢ်တသ့လ့တက့ၤဘၣ်အီၤဒုန့ၣ် ပှၤဟံးတီၢ်နတၢ်လၢကဘီယူၤပျီ ဒီးမ့ၢ်ဝံၤလီၤဒုန့ၣ် ပှၤဆဲးကျိးက့ၤနၤ ဒီးပှၤတဲကျၢၤက့ၤနၤ နတၢ်ဖိတၢ်လံၤတဖၣ်အံၤ ပဟံးတီၢ်နတၢ် နလဲၤကၠီၤတသ့ဘၣ်ဒီး ပသမံသမိးတၢ်ဝဲတဲကျၢၤ မ့မ့ၢ်လၢကီၢ်ပယီၤန့ၣ် လ့တက့ၤ တၢ်တတဲကျၢၤနၤတၢ်နီတမံၤဘၣ် နကၠီၤန့ၢ်ဂ့ၤတန့ၢ်ဂ့ၤ မ့ၢ်ဘၣ်သးဟံးနတၢ်ဟံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤကဲထီၣ်သးအဃိဒီး မ့ၢ်တၢ်ပလီၢ်လၢဒီပုၢ်ဒီဝဲၢ်သ့ၣ်တဖၣ် အဃိတၢ်န့ၣ် ပှၤကွဲးတၢ်ဖိတဂၤတဲဝဲလၢလီၢ်ခံကတၢၢ်န့ၣ် ရန်ကုန်လေဆိပ်က အခုက ရန်ကုန်မဟုတ် ရာခိုလေဆိပ် ဖြစ်လာပါပြီ။ The International Airport of Yangon အံၤန့ၣ် ဒီး ရာခိုလေဆိပ် ဖြစ်ပါသည်။ ခီပညီဝ့ၢ်တကူၣ်ကဘီယူၤပျီအံၤ ရန်ကုန် ခီပညီန့ၣ် တၢ်ဒုးတၢ်ယၤတအိၣ်ဘၣ် မ့ၢ်ဝ့ၢ်လၢအမုာ်မ့ၢ်နီၤ ခီပညီပမ့ၢ်ကွၢ်တခဲ တမ့ၢ်ရန်ကုန် ရန်စုံ မ့ၢ် ရန်စုံ မ့ၢ်တကးလၢၤဘၣ်ခဲန့ၣ် ရာခို ကဲထီၣ်လၢ ရာခိုလေဆိပ် မ့ၢ်နီၤ ဝဲန့ၣ် နဝၤဃုဒၣ်ဒီး တၢ်ဒုးတၢ်ယၤဘံဘူစးဃးလီၤ ဝ့ၢ်တကူၣ်ပူၤန့ၣ်မ့ၢ် ရန်ကုန် မ့ၢ် ရန်စုံ မ့ၢ်ထဲဒၣ်ကတိၤန့ၣ် တကူၣ်ဒုးမ့ၢ်မ့ၢ်နီၤ ဝ့ၢ်တကူၣ်န့ၣ် သနာ်က့လၢပကညီအကီၢ် ပကညီလၢညါလၢညါန့ၣ် ပာ်လၢတၢ်မုာ်တၢ်ခုၣ်လီၤ လၢပယီၤဒိၣ်စိသနူပၢအံၤဝဲ ကဲထီၣ်လၢ ရန်စုံ ကဲထီၣ်လၢ ရာခို န့ၣ် အဃိန့ၣ် မ့ၢ်တၢ်လၢအဝဲတဲပၠးဒီပုၢ်ဒီဝဲၢ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ဆၢကတီၢ်ဒုး လဲၤထလၢက့ၤအသးဖးယံာ်ဖိလံမ့ၢ်နီၤ အဃိဃ့ကညးဝဲဒီပုၢ်ဒီဝဲၢ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်တခီခီဒီး ပကစဲးပာ်ဖျါထီၣ်က့ၤဆူမဲာ်ညါတပတီၢ်န့ၣ်လီၤ ဒီပုၢ်ဒီဝဲၢ်နီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး ဟါလၢအဂ့ၤကိးဂၤဒဲးနီၤ.